ဖိလၢဂ့ၤ နံၤလၢဂ့ၤ ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ လၢယအိၣ်ဟီဒ်န့ၣ် ဟါလီၤခီ မုၢ်နၤခီ 9 နၣ်ရံၣ်လံနီၤ, ကၠီတဲနီၣ်ထိၣ် ဖဲဖဲအံၤန့ၣ် မူသကိးသ့ၣ် ပကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲလၢ မဟါကအု ကိၢ်ကိၢ်လၢၤလၢၤ ဘၣ်ဃးအမဲရကၤဝဲနုာ်လီၤခးဝဲဒၣ် Caracas လၢအမ့ၢ်ဝဲဒၣ် Venezuela ဝ့ၢ်ခိၣ်ဒီး ဖီၣ်န့ၢ်ဝဲဒၣ် Venezuela အကီၢ်ခိၣ်ဒီးအမါ န့ၣ်လီၤ. ဒီးဖဲအံၤပကကွၢ်ဝဲဒၣ်တၢ်ဂီၤမူတစဲးဖိ ဒီးပကတဲနီၣ်သး လၢယမၤန့ၢ်ဝဲဒၣ်တၢ်ကစီၣ်အဖီခိၣ်အသိးန့ၣ်ဒီး ပကဟ့ၣ်နီၤဟ့ၣ်ခီလိာ်သးဖဲအံၤ ကဲ Delta Force CIA အဝဲအံၤ Maduro နီၤ တၢ်ဖီၣ်အီၤ ပှၤလဲၤထံးစုနီၤ, အဝဲန့ၣ် ပှၤလဲၤထံးစုကကနၤနၤလီၤ, ပှၤတီလၢ helicopter, တမ့ၢ် helicopter လၢဆံးဆံးခါတမး, helicopter လၢအဒံးဆံး, sorry, helicopter လၢတခါဃီ ပှၤကိးဝဲဒ်လဲၣ် လၢ အပာ်ကၤအိၣ်ဝဲဒၣ်လၢမဲာ်ညါဒီးလီၢ်ခံခံခါန့ၣ်မ့ၢ်နီၤ, ပကိးလၢဘၣ်ယၤပကိး helicopter လီၤ, နာ်က့ helicopter န့ၣ်အိၣ်တမံၤမံၤညါ, တၢ်တဘျီညါအံၤန့ၣ် အကိးဝဲဒၣ်အမံၤလၢ sorry, sorry နီၤ, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, အိၣ်ဆူၣ်ဝဲနၤ တပၢ်တချ့အါဘၣ် နာ်က့ကိၣ်ညါတၢ်ဖးဒိၣ်ညါ, အကိးဝဲဒၣ်မံၤလၢ operation ဘၣ်မနုၤလဲၣ် တၢ် ပှၤဒုးတၢ်မ့ၢ် sorry အဝဲပှၤတၢ်ခးတဘျီတဘျီန့ၣ် ပှၤအိၣ်ဝဲဒၣ်ဒီးအမံၤမ့ၢ်နီၤ, အအိၣ်ဝဲဒၣ်ဒီးအမံၤ နာ်က့န့ၣ် Donald Trump န့ၣ် ကိးဝဲဒၣ်မံၤလၢ Operation Absolute Resolve မ့ၢ်နီၤ, Operation Absolute Resolve န့ၣ် ခီပညီ အဝဲအတၢ်ရဲၣ်တၢ်ကျဲၤတၢ်ဟူးတၢ်ဂဲၤတဘျီညါအံၤန့ၣ် ခီပညီ ဘှါရှဲဝဲဒၣ်တၢ်ဂ့ၢ်ကီန့ၣ် absolute လီၤ, လီၤတံၢ်လီၤဆဲးလီၤ, ဘှါရှဲတၢ်ဂ့ၢ်ကီကၢ်နၤလီၤ, စံးဒၣ်န့ၣ် အဝဲအတၢ်ဖံးတၢ်မၤတဘျီညါန့ၣ် ကဘှါရှဲဝဲဒၣ်တၢ်ဂ့ၢ်ကီန့ၣ် ထံထံဆးဆးလီၤမ့ၢ်နီၤ, အဃိန့ၣ် ကိးဝဲဒၣ်လၢ Operation Absolute Resolve န့ၣ်လီၤ. အဝဲအံၤ Maduro နီၤ ပမ့ၢ်ကွၢ်လၢတၢ်ဂီၤဟီဒ်န့ၣ် လၢတၢ်ကစီၣ်ပာ်ဖျါဝဲဒၣ်ဖဲတခါဖဲတခါယလူၤကွၢ်န့ၣ် ယတထံၣ်ဝဲဒၣ် Maduro အမါအဂီၤဘၣ်. အကစၢ်ဂီၤဒီးအလီၤလဲၤလိၤလီၤနီၤ, အကစၢ်ဂီၤဒီးပထံၣ်ဒီဒူၣ်လီၤ. အမါတဂၤန့ၣ်ဟီဒီးတၢ်တပာ်ဖျါဘၣ်နီၤ, မ့ၢ်လိၣ်လၢအပိာ်မုၣ်အဃိဒီးပှၤတပာ်ဖျါဘၣ်ဒီး ပတသ့ၣ်ညါစ့ၢ်ကီးဘၣ်. သနာ်က့န့ၣ် တၢ်သံကွၢ်အိၣ်ထီၣ်လီၤနီၤ, နယၤယၤပပှၤမ့ၢ်ဂ့ၤဒီး ပဘၣ်သးထံၣ်လီၤနီၤ, ဖီၣ်အဝၤလံဒီးတဲဖီၣ်ဒီးအမါ ဘၣ်မနုၤဃိလၢတၢ် Donald Trump တဲဝဲဒၣ်ဖီၣ်အမါဒီးအဝၤမ့ၢ်ဧါ, ဖီၣ်အဝၤဒီးအမါ ဖီၣ်အဝၤဒီးအမါဒီး ဖျါထဲအဝၤ ဒီးအမါဂၤန့ၣ်မ့ၢ်ဖီဧါတဖီဧါ, မ့ၢ်ဖီတပာ်ဖျါဘၣ်ဟီဒ်န့ၣ် ကဟဲလၢလီၢ်ခံတပတီၢ်ဒီး ဒီးပှၤတနီၤနီၤဘၣ်သးသ့ၣ်ညါ ဝဲယၤစ့ၢ်ဘၣ်သးသ့ၣ်ညါ ဘၣ်သးထံၣ်ကီးတဘျီအံၤနီၤ, မ့ၢ်တဲလၢဖီၣ်ချုးန့ၣ် ဘၣ်သးထံၣ်စ့ၢ်ကီးမ့ၢ်နီၤ. ဒီးလၢပှၤဖီၣ်ဝံၤလံ ဒီးတၢ်ကစီၣ်န့ၣ်တဲဝဲဒၣ်လံနီၤ, တၢ်က့ၤပာ်အဝဲသ့ၣ်လၢ New York နီၤ, New York ဒီးပှၤကထီၣ်န့ၢ်အဝဲသ့ၣ်တၢ်မူးတၢ်ရၢ်န့ၣ် လၢအဆိချ့လီၤ. တမၤယံာ်မၤနီၢ်ဘၣ်နီၤ, တဘျီတဘျီပှၤကထီၣ်ကွီၢ် တဘျီတဘျီပှၤကထီၣ်ကွီၢ်မ့ၢ်ဂ့ၤ ပှၤကထီၣ်ကွီၢ် ပှၤကစံၣ်ညီၣ်နၤန့ၣ် အဝဲထံၣ်ထါရၤမးတမူတကိးသ့ၣ်. ဘၣ်ဆၣ်သနာ်က့န့ၣ် Donald Trump န့ၣ် မၢဝဲဒၣ်ပှၤမၤချ့ချ့ ဒ်သိးလၢပှၤကစံၣ်ညီၣ်ဝဲဒၣ်တၢ်ဒီမါဝၤခံလၢအဆိချ့, ဒီးအတၢ်ကမၣ်န့ၣ် လၢအဒိၣ်န့ၣ်အိၣ်ဝဲဒၣ်သၢထံၣ်နီၤ. အတၢ်ကမၣ်အဒိၣ်သၢထံၣ်လၢအခိၣ်တီန့ၣ်လၢပသ့ၣ်ညါပတဲညီနုၢ်ဝဲဒၣ်န့ၣ် တၢ်မူၤတၢ်ဘှီးတထံၣ်, ဒီးအဝဲအသီၣ်ဝဲဒၣ်လၢအပူၤကွံာ် Maduro အတၢ်ဖးအနၢၤန့ၣ် ဒ်သိးလၢ အတဘၣ်လီၢ်ပှဲၤဒ်လဲၣ် ဘၣ်ဘျိးဘၣ်ဒါဘၣ် ပိၢ်စၢ်ဒ်သိးလံၣ်အီၣ်မဲ ဒ်သိးလၢကနၢၤမဲ, ဘၣ်မနုၤလဲၣ် Maduro အတၢ်ပၢတၢ်ပြးအသနူန့ၣ် communist နီၤ, communist ဒီးအတထံၣ်အီၤဒ်န့ၣ်လၢပနၢ်ဟူဝဲဒၣ်လၢ Donald Trump တဲဝဲဒၣ် ကမ့ၢ်တၢ်လၢအသီလၢပတနၢ်ဟူကြီကြီဒံးဘၣ်, ဒီးယတနၢ်ဟူကြီဒံးဘၣ် ယပီၢ်နၢ်ဟူဝဲဒၣ်ခဲခဲအံၤစ့ၢ်ကီးဒီး ပတဲဘၣ်သးခဲခဲအံၤ ဘၣ်ဃးဒီးတၢ်စုကဝဲၤနီၤ. ဒ်သိးပတဲန့ၣ် တဲအီၤတဲဒ်န့ၣ်ဒီး တၢ်အုၣ်ကီၤသးဒီးတအိၣ်အိၣ်ဘၣ်နီၤ, တဟဲနဲၣ်ပၠးစ့ၢ်ကီးဘၣ်နီၤ, မ့ၢ်မုၢ်နံၤမုၢ်သီထဲလဲၣ် နီၣ်ဂံၢ်အိၣ်ထဲလဲၣ် ဒီးအပှဲၤဂၤလဲၣ် အပှဲၤဖုလဲၣ် ဒီးမ့ၢ်အမျးယၤဆံးအါလဲၣ် တအိၣ်စ့ၢ်ကီးဘၣ်နီၤ, တဲဒ်တဲဒ်န့ၣ် ဖီခိၣ်န့ၣ်ဒီး ကဲနီၤ, ပှၤမုၢ်ဟးထီၣ် မုၢ်ဟးထီၣ်မ့ၢ်ဂ့ၤ အစဲးခံထီၣ်မုၢ်ခံန့ၣ်န့ၣ် ပှၤကစံၣ်ညီၣ်ဝဲဒၣ်တၢ်ဒီမါဝၤခံဂၤအံၤ အကိးဝဲဒၣ်လၢ cocaine terrorist မ့ၢ်နီၤ, တၢ်လၢ cocaine terrorist န့ၣ် ခီပညီ ပၣ်ဃုာ်ဝဲဒၣ်ဒီး တၢ်မူၤတၢ်ဘှီးအတၢ်မူၤက့ၤ, တၢ်မူၤတၢ်ဘှီးဒ်သိးပတဲထီဘိန့ၣ် အဝဲဒၣ် drug trafficking သ့ၣ်တဖၣ်န့ၣ်, ဒီးအဝဲဒၣ် terrorist န့ၣ် အဲၣ်ဒိးတဲဝဲဒၣ်လၢ အဝဲမ့ၢ်ဝဲဒၣ် ခီပညီတၢ်မူၤတၢ်ဘှီးပၣ်ဃုာ်ဝဲဒၣ်ဒီး အဝဲ အကဲဝဲဒၣ်ခိၣ်နၢ်တဂၤလၢ အမၤဝဲဒၣ် ထံကီၢ်တၢ်ပူထီၣ်လီထီၣ် ခီပညီဟံးန့ၢ်ဆူၣ်တၢ်စိတၢ်ကမီၤ လၢဘၣ်ဃးလၢအဝဲနၢၤဝဲဒၣ်တၢ်ဖးန့ၣ် တမ့ၢ်လၢအဟဲဝဲဒၣ်လၢကမျၢၢ်ဖိတၢ်ဘၣ်သးလိၤဘၣ်, ပၣ်ဃုာ်ဝဲဒီးတၢ်လံၣ်အီၣ်ပိၢ်စၢ်ကဲန့ၣ် မ့ၢ်ဒ်သိးလၢအဝဲထီဘိအ blame လၢအပူၤကွံာ် အ blame ဝဲဒၣ် Joe Biden နၢၤတၢ်ဖးတဘျီ ဒ်န့ၣ်အသိးပိၢ်စၢ်န့ၣ်မ့ၢ်နီၤ, ဒီးလၢအန့ၣ်န့ၣ် အါထီၣ်ဝဲဒၣ်ဒီးတၢ်စုတၢ်ကဝဲၤတခါ တဲဝဲဒၣ်ကအံၤနီၤ, Maduro မ့ၢ်ဝဲဒၣ်ကီၢ်ခိၣ်တဂၤလၢ Venezuela ဒီးမ့ၢ်ဝဲဒၣ်ထံကီၢ်တဘ့ၣ်လၢ ခီပညီအဲၣ်ဒိးတဲဝဲဒၣ်လၢ Maduro ပၢဝဲဒၣ် Venezuela အဆၢကတီၢ်န့ၣ် အဝဲသ့ၣ်န့ၣ်နီၤ ဟူးဂဲၤဝဲဒၣ်လၢပာ်ဖှိၣ်ဝဲဒၣ်တၢ်စုတၢ်ကဝဲၤနီၤ, ပာ်ဖှိၣ်ဝဲဒၣ်တၢ်စုတၢ်ကဝဲၤလဲၣ်ကူၣ် ဒ်သိးလၢ အဝဲဒၣ်က attack ဝဲဒၣ် စံးတၢ်န့ၣ် ကဒုးဝဲဒၣ် ဒုးဒုတဒုးဘၣ် မ့ၢ်တဲလၢဒုးဒုပှၤတဒုးနီတဂၤဘၣ် အမဲရကၤန့ၣ် ဒီးအဲၣ်ဒိးတဲဝဲဒၣ်လၢ ပာ်ဖှိၣ်ဝဲဒၣ်တၢ်စုတၢ်ကဝဲၤဒ်သိးလၢကမၤဟးဂီၤဝဲဒၣ်အမဲရကၤန့ၣ်လီၤ. ကဲ အမဲရကၤန့ၣ် အခီပညီ blame မ့ၢ်ဂ့ၤ claim ဝဲဒၣ်မ့ၢ်ဂ့ၤလၢ အဝဲနုာ်လီၤ attack ဝဲဒၣ် Venezuela တဘျီညါန့ၣ် တၢ်မူၤတၢ်ဘှီး ဒီးအဝဲမ့ၢ်ဝဲဒၣ်ကီၢ်ခိၣ်တဂၤလၢ အဝဲဒၣ် communist leader လၢပၢဆူၣ်ဟံးန့ၢ်ဆူၣ်တၢ်စုတၢ်ကမီၤလၢထံလီၢ်ကီၢ်ပူၤ ဒီးအါန့ၢ်န့ၣ်တၢ်စုတၢ်ကဝဲၤနီၤ. အဃိန့ၣ် တၢ်ပာ်ဖှိၣ်ဝဲဒၣ်တၢ်စုတၢ်ကဝဲၤလၢကမၤဟးဂီၤဝဲဒၣ်အမဲရကၤ အဃိန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢမၤဟးဂီၤလီၤက့ၤကၢ်ထံဖိကီၢ်ဖိ မ့ၢ်ဝဲဒၣ်ကီၢ်တဘ့ၣ်လၢမၤဟးဂီၤဝဲဒၣ်ကီၢ်အမဲရကၤလၢ ဆှၢဝဲဒၣ် cocaine, fentanyl အမနုၤအမတၤသ့ၣ်တဖၣ်န့ၣ်မ့ၢ်နီၤ လၢအဝဲလဲၤဆါဝဲဒၣ်ဆူ Venezuela အဝဲအံၤဟဲလီၤဝဲဒၣ်လၢ ကဘီယူၤပူၤနီၤ. ဒီးအဝဲ အါန့ၢ်န့ၣ်န့ၣ် တဲဝဲဒၣ်မ့ၢ်စ့ၢ်ကီးထံကီၢ်တဘ့ၣ်လၢပာ်ဖှိၣ်ဝဲဒၣ်တၢ်စုတၢ်ကဝဲၤလၢကမၤဟးဂီၤစ့ၢ်ကီးဝဲဒၣ်အမဲရကၤန့ၣ်လီၤ. ဒီးလၢ Operation Absolute Result တဘျီညါအံၤန့ၣ် သူဝဲဒၣ် ကဘီယူၤန့ၣ် 150 ဘ့ၣ်မ့ၢ်နီၤ. ကဘီယူၤ150 ဘ့ၣ်န့ၣ် ပၣ်ဃုာ်ဝဲဒၣ် helicopter ပၣ်ဃုာ်ဝဲဒၣ်ဒီး jet ခးတၢ် drone အမတၤမ့ၢ်ခဲလၢာ်ခဲဆ့န့ၣ် 150 ဒီး အသုးလၢအပာ်ဖှိၣ်အသးလၢအခီပညီ operation တဘျီညါအံၤန့ၣ် မၤသကိးတၢ်စံးတၢ်န့ၣ်မ့ၢ်နီၤ ဒ်သိးပတဲန့ၣ် မ့ၢ်နုာ်လီၤဝဲဒၣ်လၢ ground န့ၣ် သူဝဲဒၣ် Delta Force မ့ၢ်ဟံးတၢ်ကစီၣ်ဒီးအဝဲဒၣ်ဟ့ၣ်နီၤဟ့ၣ်ခီတၢ်ကစီၣ် ကဲတၢ်မဲာ်မုၢ်တၢ်မဲာ်ချံသ့ၣ်တဖၣ်န့ၣ် CIA ဒီးအိၣ်တဘျုးဖုညါနီၤ ဒီးလၢသုးထံ ဒီးခဲလၢာ်ခဲဆ့န့ၣ် တဲဝဲဒၣ်လၢ အဝဲဒၣ် အ base လၢ ခီပညီသုးလၢအိၣ်ဆီလီၤသးလၢ operate ဝဲဒၣ် ခီပညီ operation တဘျီညါအံၤန့ၣ် အတီၤ 20 နီၤ သုးလၢအိၣ်ကတီၤသးဒီးဆီလီၤသးအတီၤ 20 အကဲဝဲဒၣ်လၢ global power စံနီၤ တၢ်လၢ global power စံန့ၣ် global န့ၣ်ဟီၣ်ခိၣ်မ့ၢ်ဧါ အခဲတမ့ၢ်လၢဟီၣ်ခိၣ်လိၤလိၤ ဘၣ်ဃးလီၤဆီဒၣ်လၢ sea သ့ၣ် ocean သ့ၣ်မ့ၢ်နီၤ ကဲဖဲဖဲန့ၣ် global power စံန့ၣ် ထံကီၢ်လၢအဒိၣ် ထံကီၢ်လၢ super power ကဲ ပမ့ၢ်တဲထံကီၢ် super power န့ၣ် ကအိၣ်ဝဲဒၣ် number one, number two, number three ဒီးလၢဟီၣ်ကဝီၤတတီၤတီၤဒ်သိးဘၣ် ကဲပမ့ၢ်ကွၢ်ဝဲဒၣ်လၢ အဟီၣ်ခိၣ်ချၢဒီတဖျၢၣ်ခဲခဲအံၤန့ၣ်န့ၣ် super power number one America, right? ကဲက့ၤကွၢ်ဒၣ်လၢမုၢ်ထီၣ်န့ၣ်တရူး က့ၤကွၢ်ဒၣ်လၢ EU ဟီမး super power လၢပာ်လီၤသးအိၣ် French, Germany, Italy နီၤ အဃိန့ၣ် super power တဂၤဒီးဝဲ တဂၤဒီးဝဲစုာ်စုာ် ဘၣ်ဆၣ်န့ၣ် တၢ်လၢ number one န့ၣ် ပသ့ၣ်ညါဝဲဒၣ် America လီၤ. ဒီးလၢအဝဲ operation တဘျီညါအံၤန့ၣ် Venezuela ထံဖိကီၢ်ဖိဒီး အသးခုအိၣ်ဒီဒူၣ်လီၤ တမ့ၢ်လၢသးအုးမ့ၢ်ဘၣ် အသးခုအိၣ်ဒီဒူၣ် ဒီးအသးအုးနာ်က့န့ၣ် အိၣ်စ့ၢ်ကီးလီၤ ဒ်သိးပတဲန့ၣ် တၢ်ပှၤအဲၣ်အီၤတအိၣ် ပှၤတအဲၣ်အီၤတအိၣ် ဒီးပှၤလၢအစဲးဝဲဒၣ် communist dictator န့ၣ် ကစဲးဝဲဒၣ် Maduro နီၤ ပှၤလၢအလီၢ်ကွၢ်တၢ်သဘျ့ freedom သ့ၣ်တဖၣ်န့ၣ်ဒီး ကိးပသူဝဲဒၣ် is freedom, freedom သးခုစံးဘျုးစံးဖှိၣ်ဝဲဒၣ်ကီၢ်ခိၣ် Donald Trump ဒိၣ်မးလၢ အမၤဝဲဒၣ် operation တဘျီညါအံၤန့ၣ်လီၤ. နာ်ဝဲဒၣ်လၢတၢ်မုာ်တၢ်ခုၣ်ကဟဲကၠီၤန့ၢ်ဝဲဒၣ် ထံဖိကီၢ်ဖိန့ၣ်လီၤ. ဒ်သိးပတဲန့ၣ်ဒီး အတၢ်မုာ်ဘၣ်ဒီးအိၣ် အတၢ်တမုာ်ဘၣ်ဒီးအိၣ် အဝဲတနီၤနီၤတမ့ၢ် freedom လၢအဝဲဂီၢ် တနီၤနီၤတမ့ၢ် freedom, freedom အဒ် ကအိၣ်ဝဲဒၣ်လၢတၢ်သးအုးစ့ၢ်ကီးန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲဝံၤဝဲဒၣ်လံနီၤ ကဲခဲခဲ ပကက့ၤကွၢ်ကဒါက့ၤသမူသကိးသ့ၣ် ပကထံၣ်ဘၣ်ဝဲဒၣ်လၢ super power ထံကီၢ် နီၣ်ဂံၢ်တၢဒ်သိးကီၢ်အမဲရကၤန့ၣ်နီၤ ပကွၢ်ဒၣ် global power စံန့ၣ်နီၤ ကဲ ခဲခဲအမဲရကၤန့ၣ် number one အမဲရကၤအိၣ်တၢ်စိတၢ်ကမီၤ အအဲၣ်ဒိးမၤမနုၤလဲၣ် အမၤဝဲသ့ ကဲအမၤဝဲသ့ဧါတသ့န့ၣ် ပထံၣ်လံနီၤ အဝဲသ့လံ သ့လံနီၤ မၤဝဲသ့လီၤ ဘၣ်မနုၤအဃိလဲၣ် အအိၣ်ဒီးတၢ်စုတၢ်ဝဲၤလၢအဂ့ၤ အိၣ်ဒီးသုးဂံၢ်ဘါလၢအဂ့ၤ အိၣ်တၢ်ခဲလၢာ်ခဲဆ့အိၣ်လၢအစုပူၤလီၤ အအဲၣ်ဒိးမၤမနုၤလဲၣ်န့ၣ် အမ့ၢ်အဲၣ်ဒိးမၤဝဲဒၣ်န့ၣ် မၤဝဲသ့လီၤ ဒီးမၤဝဲဒၣ်လံ ပထံၣ်ဘၣ်ဝဲဒၣ် ဒီးမ့ၢ်ဝဲဒၣ်တၢ်လၢအစးထီၣ်အသးဒ်လီၤလၢ Venezuela ခဲခဲန့ၣ် ကဲထံကီၢ်လၢအအိၣ်ဘူးအိၣ်တံၢ်သ့ၣ်တဖၣ်မ့ၢ် Colombia နီၤ Cuba မ့ၢ်မနုၤဧါ ကဲ Latin America အိၣ်ဖဲန့ၣ် Mexico ဧါနီၤ ကဘၣ်အိၣ်ဝဲဒၣ်လၢတၢ်ပလီၢ်သးအဖီခိၣ်လီၤ. မ့ၢ်တဲလၢအမဲရကၤမၤသ့ဧါန့ၣ် အမၤဝဲဒၣ်လံဒီးပထံၣ်ဘၣ်လံ မၤဝဲဒၣ်သ့လီၤ ခီဖျိသးလၢအအိၣ်ဒီးတၢ်စိတၢ်ကမီၤပှဲၤတုၤ အိၣ်ဒီးတၢ်စုတၢ်ဝဲၤလၢအဂ့ၤ အိၣ်ဒီးသုးဂံၢ်ဘါလၢအဂ့ၤ အဲၣ်ဒိးမၤမနုၤလဲၣ် အမၤဝဲဒၣ်သ့ ထဲတမံၤလၢမ့ၢ်အတၢ်ဘၣ်တုၤလၢတဘၣ်တုၤလၢအီၤဒ်န့ၣ် ခဲခဲန့ၣ် ဘၣ်တၢ်ဝံၤဖးစ့ၢ်ကီးလၢ ဟီၣ်ခိၣ်ချၢဒီတဖျၢၣ် ဟီၣ်ခိၣ်ချၢဒီတဖျၢၣ်ဒီးပၢၢ်တုၤလၢအဝဲဒၣ် UN နာ်က့န့ၣ်ဒီး တတူၢ်လိာ်လၢၤဘၣ် ဘၣ်မနုၤအဃိလဲၣ် အဝဲ UN Charter နာ်က့န့ၣ် လဲၤကပာ်ဝဲဒၣ်စ့ၢ်ကီးမ့ၢ်နီၤ တၢ်န့ၣ်ပတဲလၢမဟါတစဲးဖိလံ အဃိသတးန့ၣ်ဒီး အဝဲလၢသုဝဲသုဆိကမိၣ်ကဲလီၤန့ၣ် သုကစၢ်က့ၤဆိကမိၣ်က့ၤန့ၣ်လီၤ. ပမ့ၢ်တဲလၢအမဲရကၤမၤသ့ဧါ မၤသ့ သ့တသ့မၤဝဲဒၣ်လံ ဒီးမ့ၢ်တဲလၢဘၣ်တဘၣ်န့ၣ်န့ၣ် ဒ်လဲၣ်ဒ်လဲၣ်န့ၣ် ပမ့ၢ်က့ၤကွၢ်လၢ international law န့ၣ် အတဘၣ်ဘၣ် ပမ့ၢ်က့ၤကွၢ်လၢ UN Charter န့ၣ် အတဘၣ်စ့ၢ်ကီးဘၣ်. သနာ်က့ဘၣ်ဂ့ၤတဘၣ်ဂ့ၤ ဖဲလၢနအိၣ်တၢ်စိတၢ်ကမီၤ နတၢ်ဂံၢ်တၢ်ဘါလၢပှဲၤန့ၣ် နအဲၣ်ဒိးမၤမနုၤလဲၣ် နမၤသ့ ဒီးပထံၣ်ဘၣ်ဝဲဒၣ်သပှၢ်ကတၢၢ်လံ. အဃိန့ၣ် ကဲထီၣ်ဝဲဒၣ်တၢ်ကိၢ်တၢ်ဂီၤလၢ ထံကီၢ်လၢအိၣ်လီၤတဲာ်သ့ၣ်တဖၣ်လၢအိၣ်ဝဲဒၣ်လၢ Donald Trump အစရီ Donald Trump list လီၤဃာ်ဝဲဒၣ်ဝဲဝဲဝဲ ဒီးတၢ်လၢပတဘၣ်သးပ့ၤနီၣ်ဘၣ်န့ၣ် Greenland နီၤ Greenland နာ်က့န့ၣ် မ့ၢ်ဖုးမ့ၢ်ဖုးလီၤ. တၢ်ဘၣ်မနုၤဃိလဲၣ် Donald Trump တဲယကဟံးတုၤလၢအန့ၣ်လီၤ. အဃိန့ၣ်ဒီး ဘၣ်သ့ၣ်သ့ၣ်လၢ Venezuela ဝံၤ Greenland ဧါ Venezuela ဝံၤ Colombia နီၤ ပတသ့ၣ်ညါဘၣ်. တၢ်ဂ့ၢ်တခါအံၤလီၤနီၤ Kim Jong Un လၢပတဲဝဲဒၣ် North America ကီၢ်ခိၣ် sorry, North America, sorry, တဲတၢ်ကမၣ် North Korea, North Korea ကီၢ်ခိၣ်လၢအမ့ၢ်ဝဲဒၣ် Kim Jong Un နာ်က့န့ၣ်ဒီး အသ့ၣ်ညါလီၤအသးလၢ ယတတဲတၢ်ဂၤလဲၣ်, ပကတဲတကဲမ့ၢ်နီၤ ခီဖျိသးလၢအဝဲ ပကတဲလဲၣ် ပတတဲလၢအဘျးလိာ်သးဘၣ် ခီဖျိသးလၢအလီၤဘၣ်ဒ့န့ၣ် ပကတဲနီၤ လၢတၢ်ဂ့ၢ် လၢတၢ်ဂ့ၢ်ဒ်အံၤအဖီခိၣ်န့ၣ် Kim Jong Un န့ၣ်နီၤ အလဲၣ်မး အညါမ့ၢ်ဘီၣ်နာ်က့လၢအကဲဝဲဒၣ် North Korea အကီၢ်ခိၣ်နာ်က့န့ၣ် အမဲရကၤတဲ surrender မၤစှၤလီၤန nuclear တ့ထီၣ် nuclear တဂ့ၤ မၤတဂ့ၤ အညါမ့ၢ်ဘီၣ်နာ်က့န့ၣ် အခိၣ်နူာ်တဘီၣ်ဘၣ် အသ့ၣ်ညါဝဲ ခီဖျိသးလၢယၤန့ၣ် ယအိၣ်ဒံးကီးဒီး nuclear အဃိန့ၣ် အ nuclear မ့ၢ်တအိၣ်ဘၣ်န့ၣ် အပိၢ်စၢ်န့ၣ် တမီၢ်မီၢ်ဒီးအဝဲ Venezuela ခဲကဲန့ၣ် အသ့ၣ်ညါလီၤအသးလၢ အနီၢ်ဆံးအဂံၢ်အဘါကအိၣ်ထဲလဲၣ်ထဲလဲၣ်န့ၣ် nuclear မ့ၢ်တအိၣ်ဘၣ်န့ၣ်န့ၣ် ပှၤမၤပျံၤမၤဖုးနၤဝဲ ပှၤမ့ၢ်တၢ်ကဘ့ၣ်နၤန့ၣ် ပှၤဘ့ၣ်နၤညီကက့ၤလီၤ ဖဲလၢထံကီၢ်လၢအဒိၣ် ဒီးတၢ်စိတၢ်ကမီၤ super power ဒ်သိးအမဲရကၤမ့ၢ်နီၤ အဃိန့ၣ်န့ၣ် ဖဲလၢတၢ်ကဲထီၣ်သးဝံၤလီၢ်ခံန့ၣ် Kim Jong Un ခးဒီးဝဲဒၣ် ballistic missile တဖျၢၣ်လၢပီၣ်လဲၣ်ပူၤဒီးလံာ်စးဒးပၠးနီၤ အဝဲ လၢအကျိၤအကျဲန့ၣ်တကဲဘၣ်နီၤ တၢ်မ့ၢ်တဘၣ်သး တၢ်မ့ၢ်ထံၣ်တၢ်တခါလၢတကြၢးဘၣ် တဘၣ်သးဘၣ်န့ၣ် အဝဲမၤမနုၤလဲၣ် အဝဲဆ့ဆီၣ်ပှၤညီလၢ အ ballistic missile န့ၣ် ခးလီၤဝဲဒၣ်ဒီးအသီတဖျၢၣ်ဒီးလံန့ၣ်လီၤ. အဝဲဒၣ်တခါလၢ တၢ်ကစီၣ် ပဝဲဒၣ်လၢအဝဲ ဝံခီၣ် အပဲာ်ထံနီၤဖးဝဲဒၣ်လၢ Kim Jong Un နာ်က့န့ၣ်နီၤ လၢတၢ်ဂ့ၢ်တခါန့ၣ် အထံၣ်ဝဲဒၣ် သးဝဲဒၣ်န့ၣ် သးမ့ၢ်တအိၣ်ဒီး nuclear အသဟီၣ် nuclear အတၢ်စုတၢ်ဝဲၤဘၣ်န့ၣ် ဘၣ်သ့ၣ်သ့ၣ်မုၢ်တနံၤန့ၣ် တၢ်ကတုၤအီၤအပိၢ်စၢ်ဒ်သိးအအံၤလီၤ ဒ်သိးလၢ Iran လီၤ ပိၢ်စၢ်ကန့ၣ်မ့ၢ်န့ၣ်မ့ၢ်နီၤ အဝဲအံၤလၢနကထံၣ်ဝဲဒၣ်ကီၢ်ခိၣ် Donald Trump CIA အခိၣ် Marco Rubio နီၤ ဖဲ အဝဲဒၣ်အဖိဒီးစုဂၤန့ၣ် အကဲဝဲဒၣ် CIA အခိၣ်မ့ၢ်နီၤ နကထံၣ်တၢ်လီၢ်ခံန့ၣ် အိၣ်ဝဲဒၣ် Pete Hegseth အိၣ်ဝဲဒၣ်ဒီး တၢ်ခိၣ်တၢ်နၢ်လဲၤလဲၤလီၤ ဆ့ၣ်နီၤကွၢ်တၢ်ဖဲန့ၣ် ဒီးတၢ်လီၢ်လၢအဝဲသ့ၣ်ဆ့ၣ်နီၤကွၢ်တၢ်န့ၣ် အတမ့ၢ်ဝဲဒၣ်ဟံၣ်ဝါဘၣ်နီၤ တၢ်တဘျီညါအံၤန့ၣ် Donald Trump သူဝဲဒၣ်အနီၢ်ကစၢ် အ resident Pete Hegseth နီၤ Pete Hegseth လၢအကဲဝဲဒၣ် defense အခိၣ် အ Marco Rubio လၢကဲဝဲဒၣ် foreign ဝဲလဲၣ် foreign minister နီၤ Donald Trump သူဝဲဒၣ်အနီၢ်ကစၢ် resident အတၢ်သူထီၣ်လၢ Mar-a-Lago ဖဲဖဲန့ၣ်န့ၣ် လၢ Florida ဘၣ်မနုၤန့ၣ် မ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် Florida န့ၣ် အကဲဝဲဒၣ် state တဘ့ၣ်လၢအဘူးလီၤအသးဒီး Venezuela အဒိၣ်ကတၢၢ်လီၤ. ဘၣ်မနုၤဃိလဲၣ် အဝဲ Florida Florida ဟဲဃီၤန့ၣ် အကဲ Cuba, Cuba ဝံၤလီၤဒီး Venezuela ထံၣ်ဧါ. အဃိန့ၣ်ဒီး ကမ့ၢ်ဝဲဒၣ်တၢ်လီၢ်လၢအကြၢးတီလၢအအိၣ်ခိးကွၢ်ဝဲဒၣ် ဒီးအဝဲ ဒိးသမံသမိးစ့ၢ်ကီးအသးလၢ Fox News န့ၣ် အဝဲတဲဝဲဒၣ်လၢခီပညီ operation တဘျီညါအံၤန့ၣ် တၢ်ကွၢ်န့ၣ် ပှၢ် amazing မ့ၢ်နီၤ amazing န့ၣ် ပျီၣ်ဒိၣ်မး လီၤကမၢကမၣ်အါ တလီၤဆီဒီးပှၤကွၢ်ဝဲဒၣ် series လၢ အဝဲ ဇာတ်လမ်း မ့ၢ်နီၤ ဒ်သိးလၢ အမဲရကၤလဲၤဘီဝဲဒၣ် တၢ်ဒုး 12 သီလၢ Iran ပူၤကွံာ် မဟိကသုသ့ၣ်နီၣ်ထီၣ်ဒံးဧါ အဝဲနာ်က့န့ၣ် Donald Trump ဆၢထၢၣ်ကွၢ်လၢအနီၢ်ကစၢ်လီၤနီၤ တဲခံသၢ B2 လဲၤဘီလီၤ ဘိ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 န့ၣ် အဝဲအိၣ်ခိးကွၢ်ဝဲဒၣ်လၢ ဒ်သိးပှၤကွၢ် ဇာတ်လမ်း ကဲန့ၣ်လီၤ. အအံၤနာ်က့တဘျီညါအံၤလၢ Delta Force မ့ၢ် CIA မ့ၢ်ဂ့ၤ အပှၤတရၢလဲၤလီၤမူဒါန့ၣ် အဝဲဆ့ၣ်နီၤအိၣ်ခိးကွၢ်ဝဲဒၣ်လၢအ Mar-a-Lago အ resort အပူၤန့ၣ် ကွၢ်ဝဲဒၣ်ပံပံလီၤ စိၤစိၤလီၤမ့ၢ်နီၤ ထံၣ်ဝဲဒၣ်ပှၤဖီၣ်ဝဲဒၣ် Maduro ပှၤတီၣ်ထီၣ်လၢကဘီယူၤပူၤ ပှၤမၤကလဲၣ်န့ၣ် အဝဲကွၢ်ဝဲဆ့ၣ်နီၤကွၢ်ဒီး amazing လီၤလၢအဂီၢ်န့ၣ် အတၢ်ပျီၣ်ဘၣ်မ့ၢ်နီၤ မုာ်ဒိၣ်မး ထံဆါလီၤလၢပှဲၤလီၤအဃိန့ၣ် အဝဲတဲဝဲဒၣ်လၢ Operation Absolute Resolve လီၤမ့ၢ်နီၤ ဒီးအဝဲတဲဝဲဒၣ်ကဲကဲအံၤနီၤ တၢ်ကစီၣ်တဲဖျါဝဲဒၣ်အ detail တစဲးဖိလၢ အဝဲသ့ၣ်န့ၣ် လဲၤဝဲဒၣ်ဖဲမုၢ်ဃုနံၤဂီၤခီဂီၤဂီၤ အတထံၣ်တၢ်ဆၢကတီၢ်ယံာ်ယံာ်ဘၣ်. ဘၣ်မနုၤဃိလဲၣ် တၢ်အ plan ပာ်ဝဲဒၣ်ခဲလၢာ်လံနီၤ တချုးလၢအဝဲ အကနုာ်လီၤဝဲဒၣ်ဒ်အံၤဘၣ်န့ၣ် CIA န့ၣ် နုာ်လီၤဝဲဒၣ်လၢ Venezuela တၢ်မဲာ်ချံသ့ၣ်တဖၣ်န့ၣ် နုာ်လီၤသ့ၣ်ညါဖဲလၢကၠီလံနီၤ အဝဲဒၣ် Maduro န့ၣ် ဟးဆၢကတီၢ်ဖဲလဲၣ် အီၣ်ဆၢကတီၢ်ဖဲလဲၣ် မံဆၢကတီၢ်ဖဲလဲၣ် အဟံၣ်အိၣ်ဖဲလဲၣ် အဒၢးအိၣ်ဖဲလဲၣ် မ့ၢ်ပှၤအိၣ်ခိးကလဲၣ် သ့ၣ်ညါလၢကၠီ အဝဲသ့ၣ်သ့ၣ်ညါခဲလၢာ်နီၤ တုၤလၢမၤန့ၢ်တၢ်ကစီၣ်န့ၣ် အမဲရကၤ prepare အသးတဘျုးလါလၢပနၢ်ဟူဝဲဒၣ် Donald Trump တဲဝဲဒၣ်လီၤနီၤ ပကနုာ်လီၤလၢခီၣ်လီၤ ပကနုာ်လီၤလၢခီၣ်လီၤ ပကနုာ်လီၤဝဲဒၣ်ဆူ Venezuela န့ၣ် အတဲထီဘိထီဘိလီၤ ဒီးဒ်သိးပတဲတနုာ်လီၤနီတဘျီလၢၤဘၣ်ဒီး နုာ်လီၤဝဲဒၣ်လံဒီးဖီၣ်ဝဲဒၣ်န့ၣ်လံ ဒီးပကက့ၤကဒါတစဲးဖိနီၤ ဖဲလၢအစးထီၣ်သးဒီးလၢပီၣ်လဲၣ် Caribbean သူဝဲဒၣ်အပှၤမ့ၢ်ဂ့ၤ အကဘီ USS မ့ၢ်ဂ့ၤ ဒီး Maduro န့ၣ် တဲဝဲဒၣ်ကဲအံၤ တၢ်တီထီၣ်လၢ helicopter တၢ်ဖီၣ်န့ၢ်အီၤတဘျီဃီ အခီၣ်ထံးခါန့ၣ် အသးကစံၣ်က့ၤ အစံၣ်ဝဲတချုးဘၣ် တၢ်ဂီၤခီ 3 နၣ်ရံၣ် 4 နၣ်ရံၣ်န့ၣ် ပှၤမံမုာ်ဘၣ်ဖၢလီၤနီၤ အကစံၣ်န့ၣ်ကစံၣ်တချုးဘၣ်ဒီးလၢအဝဲ Delta Force သုးသ့ၣ်တဖၣ်န့ၣ် ဖီၣ်ကၠိထီၣ်တဘျီဃီဒီး တီၣ်ထီၣ်လၢ helicopter ပူၤဝံၤန့ၣ် လဲၤပာ်လီၤကဒီးလၢ USS ကဘီလၢအလီၤမူဒါလၢပီၣ်လဲၣ် Caribbean ဖဲန့ၣ် ဒ်သိးပတဲန့ၣ် အဝဲသ့ၣ်သူဝဲဒၣ်တၢ်လီၢ်အတီၤ 20 ညါလၢအိၣ်ခိးဝဲဒၣ်လၢ တၢ်ရဲၣ်တၢ်ကျဲၤတဘျီညါ မၤသကိးမူဒါန့ၣ်မ့ၢ်နီၤ ဒ်သိးပတဲန့ၣ် အဃိသတးဒီး တီၣ်ထီၣ်ဝဲဒၣ်လၢကဘီယူၤ ကဘီယူၤလဲၣ် sorry, aircraft carrier လၢပကိးဒၣ် USS န့ၣ် အပူၤဝံၤ ဒီး အဝဲမ့ၢ်ဖဲလဲၣ်တဘ့ၣ်လီၤ မ့ၢ်လၢ ဘၣ်မနုၤလဲၣ် ဖဲဖဲန့ၣ်အီၤဒုး USS န့ၣ် အလဲၤလီၤမူဒါခံဘ့ၣ်မ့ၢ်နီၤ ဒ်သိးပတဲပီၣ်လဲၣ် Caribbean န့ၣ် ဖဲလဲၣ်တဘ့ၣ်လီၤ တတဲလီၤတံၢ်ဘၣ် တီၣ်ထီၣ်ဝံၤလီၤန့ၣ် က့ၤတီၣ်ဝဲဒၣ်ဆူ New York ဒ်သိးပတဲန့ၣ် ပှၤဒိန့ၢ်အတၢ်ဂီၤ ဒ်သိးပှၤဘၣ်တၢ်ကမၣ်ဖိန့ၣ်လီၤနီၤ ပှၤမၢကးဝဲဒၣ်ထီၣ်ဆံးကးဒိတၢ်ဂီၤ ဖီၣ်ဃာ်ဒီးနီၣ်ဂံၢ်အမုၢ်ဘျးတၢ် ဘၣ်မနုၤလဲၣ် ကဲပှၤဖီၣ်နၤချုးန့ၣ် ကဲပှၤတၢ်ကမၣ်ဖိလၢအိၣ်ဒၣ်လၢပှၤကစံၣ်ညီၣ်လီၤ. ဒီးဒ်သိးလၢတၢ်ဂ့ၢ်မိၢ်ပှၢ်သၢထံၣ်လၢပတဲမ့ၢ်ကအု တၢ်မူၤတၢ်ဘှီး တၢ်လံၣ်အီၣ်မဲ ဒီးတၢ်စုတၢ်ကဝဲၤလၢအကူၣ်ထီၣ်ဝဲဒၣ်လၢ တဲဝဲဒၣ်ကမၤဟးဂီၤအမဲရကၤသ့ၣ်တဖၣ်အသိး မ့မ့ၢ်တၢ်သၢခါန့ၣ် ပှၤဒီမါဝၤခံဂၤန့ၣ် အကဘၣ်အိၣ်လၢ အဝဲဒၣ်ထီၣ်ပူၤန့ၣ် တစူၤလၢအသးလီၤမ့ၢ်နီၤ. ပတဲဝဲဒၣ် helicopter တကလုာ်အံၤမ့ၢ်နီၤ. Helicopter ကက့တမျိုး တမ့ၢ်လၢအဝဲ helicopter ယိတမျိုးဘၣ် အဝဲလၢတၢ်လဲၤတီထီၣ်ဝဲဒၣ် Maduro န့ၣ်လီၤ. အန့ၣ်တခါန့ၣ် အဃိသတးန့ၣ်ဒီး ဒ်သိးပတဲန့ၣ် အမဲရကၤတဲဝဲဒၣ်အိၣ်ကတီၤသးတဘျုးလါ ဒ်သိးပတဲန့ၣ်ဒီး ဒ်သိးပထံၣ်န့ၣ်လီၤ. ကဘီယူၤဟးဝ့ၤဝီၤဒီးအပှၤလဲၤလီၤတပူၤပူၤ ကမၤဝဲတပှၢ်တၢၢ်လီၤ တမူတကိး အမ့ၢ်တမၤပှၢ်တၢၢ်န့ၣ် ဒ်သိးပတဲန့ၣ် အတမၤလၢာ်တၢ်ဆၢကတီၢ်ဒီးအကျိၣ်စ့ထဲန့ၣ်ညါဘၣ်. ဒီးအတၢ်လၢအလၢာ်န့ၣ် ခဲခဲန့ၣ် ဖီၣ်ဝဲဒၣ်န့ၢ်လံဒီးကမၤတၢ်မနုၤလဲၣ် ပကတဲသး ခဲကအု ခဲန့ၣ်ကတဲဝဲဒၣ်ဆိပာ်စၢၤလၢကဲ ပကက့ၤကွၢ်ဒၣ်တစဲးဖိလၢ တချုးလၢတၢ်ကကဲထီၣ်သးဖဲ January 3 သီ January ပှဲၤသီလံ 3 သီနီၤ လၢအဝဲခးလဲၤဖီၣ်ဝဲဒၣ် Maduro န့ၣ် လၢ Caracas န့ၣ် ဖဲလၢ December နီၤ ပကက့ၤကဒါလၢ December 2025 န့ၣ် တချုးဝဲဒၣ်လၢခရံာ်အိၣ်ဖျဲၣ် ညီနုၢ်ခရံာ်အိၣ်ဖျဲၣ်ပှၤတဲဝဲဒၣ် December 25 သီမ့ၢ်ဧါ 23 သီအနံၤန့ၣ် ဘၣ်မနုၤလဲၣ် တချုးဒံးဝဲဒၣ်လၢ 23 သီအသီ 20 ဖဲဖဲန့ၣ်န့ၣ် Maduro န့ၣ် ဟးထီၣ်ဝဲဒၣ်လၢကီၢ်ချၢတဘျီ အဝဲလဲၤဝဲဒၣ်ဆူ Turkey နီၤ တၢ်အကဲခိၣ်ကီၢ်နၢ်ဒီး လဲၤဝဲဒၣ်လၢအသိၣ်မှံၤထံကီၢ်န့ၣ် ဒီးဖဲလၢတချုးဝဲဒၣ်လၢ 23 သီဘၣ်န့ၣ် Donald Trump ဟ့ၣ်အီၤတၢ်ဆၢကတီၢ် warning, the last warning လီၤမ့ၢ်နီၤ. မ့ၢ်ဘၣ်တဲန့ၣ် Donald Trump ဟ့ၣ်အီၤတၢ်ဆၢကတီၢ်တဘျုးဘျီညါ တလိၣ်မၤလၢာ်ဂီၤတၢ်ဆၢကတီၢ် မၤလၢာ်ဂီၤကျိၣ်စ့ဘၣ်, ဒ်သိးတၢ် save ဘၣ် money save ဘၣ်တၢ်ဆၢကတီၢ်ဖုၣ်န့ၣ် န surrender နလဲၤမညီနဝံၤလီၤ. ကဲလဲၣ်ကဲလဲၣ်န့ၣ် နၤန့ၣ် ပှၤ blacklist နၤ နအိၣ်လၢတၢ်ကဖီၣ်နၤစရီပူၤလီၤ. ယဖီၣ်နၤမ့ၢ်တချုးန့ၣ် ပှၤမ့ၢ်ဖီၣ်နၤတချုးတဂၤ ပှၤမ့ၢ်ကၠီန့ၢ်ယၤန့ၣ် ယကဖီၣ်နၤတၢ်တၢ်လီၤ. အဃိန့ၣ် နဟဲအးလီၤဆိနသးန့ၣ်ဃီဃီ. သနာ်က့န့ၣ် Maduro န့ၣ် တချုးလၢ December 23 သီနီၤ Maduro တဲဝဲဒၣ်လၢ no နီၤ မ့ၢ်ဘူၣ်န့ၣ်ဖုလီၤနီၤ မ့ၢ်ဘူၣ်န့ၣ်ဖုလီၤ ဟဲဃီၤလၢကစၢ်, ဒီးပတဲဝဲဒၣ် နီၢ်ကီၢ်န့ၣ် အမဲရကၤန့ၣ် plan ဝဲဒၣ်လၢ ကမၤဝဲဒၣ်လၢ 23 သီအနံၤန့ၣ်လံ. အဝဲလၢ 23 လၢပတဲ December နီၤ တမ့ၢ်တလါညါဘၣ်. ဒီးမၤလဲၤမၤက့ၤဟီဒုဒီး ဒ်သိးပတဲန့ၣ် ခီဖျိသးလၢမ့ၢ်ဘၣ်ဝဲဒၣ်လၢခရံာ်အိၣ်ဖျဲၣ် မ့ၢ်ဘၣ်လၢမနုၤဧါ ပှၤတၢ်သူၣ်ဖှံသးညီမနုၤဧါ အကကွၢ်ဝဲဒၣ်တၢ်အိၣ်သးတၢ်ဆၢကတီၢ်လၢ အတၢ်ကွဲးဘၣ်ဖဲလဲၣ်က့မ့ၢ်နီၤ. ဒီးဖဲဖဲန့ၣ်ဟီဒုန့ၣ် အဝဲ Maduro ဟီဒုန့ၣ် Donald Trump ဟ့ၣ်အီၤတၢ် ဝဲန့ၣ်အကတၢၢ်တဘျီန့ၣ် အဝဲတဲဝဲဒၣ်လၢ no မ့ၢ်ဘူၣ်န့ၣ်ဖုလီၤဒီး မၤသးကလီၤ. 23 သီ Donald Trump ကွၢ်ဝဲအါစ့တပျံၤဘၣ် တၢ်တခါလီၤဒုန့ၣ် တအိၣ်ခိးဝဲဒၣ်အသီအါလၢၤဘၣ်ဒီး တုၤလၢနံၣ်ထီၣ်ဒီးအသီတဘ့ၣ် 3 သီညီဒီး ဒ်သိးပတဲမဟါကအု 3 သီန့ၣ် January န့ၣ်ဒီး ဝၣ်လီၤဝဲဒၣ်တဘျီဃီန့ၣ်လီၤ. ဒီးတချုးလၢအဝၣ်န့ၣ် ကတဲာ်ကတီၤသးတဘျုးလါ ဒီးမၤဝဲဒၣ်ကလဲၣ် Delta Force မ့ၢ်ဂ့ၤ သုးသ့ၣ်တဖၣ်န့ၣ် အဝဲစံးလိသး စံးလိသးဖးရၤညါ စံးလိသးတၢ်လီၢ်န့ၣ် အကိးဒီးဝဲမံၤယလဲၣ် ယသးပ့ၤနီၣ်မုာ်ကကဲ တန့ၢ်ကွဲးနီၣ်ဘၣ်ဘၣ် အိၣ်ဝဲဒၣ်လၢအမဲရကၤအသုးတၢ်လီၢ်လီၤ. ဘၣ်မနုၤဃိလဲၣ် တၢ် CIA ဟ့ၣ်တၢ်ကစီၣ်မ့ၢ်ဧါ CIA န့ၣ် လဲၤဝဲနုာ်ဆိ သ့ၣ်ညါတၢ်ခဲလၢာ် အဝဲဒၣ် Maduro အဟံၣ်အိၣ်ဖဲလဲၣ် အဟံၣ်န့ၣ်မၤသးကဲလဲၣ် အပိာ်စၢ်မၤသးကဲလဲၣ် အဝဲသ့ၣ်န့ၢ်တၢ်ခဲလၢာ်န့ၣ် တချုးလၢအဝဲကဝဲသ့ၣ်ကဟဲမၤဝဲဒၣ် ခီပညီတဖ့ သုတလီၤတဲာ်တဂ့ၤ သုတထူၣ်ဖျဲးတဂ့ၤနီၤ ဘၣ်ဝဲဒၣ်မဲာ်မဲာ်မဲာ်န့ၣ် အဝဲသ့ၣ်ဘၣ်စံးလိသးဖးရၤစ့ၢ်ကီးမ့ၢ်နီၤ. ဒီးတ့ထီၣ်ဝဲဒၣ်တၢ်သူၣ်ထီၣ်လၢအပိာ်စၢ်လၢအလီၤဂာ်လိာ်သးဒ်သိး Caracas မ့ၢ်ဂ့ၤ ဒီး Maduro အဟံၣ်မ့ၢ်ဂ့ၤ အရူၢ်မ့ၢ်ဂ့ၤသ့ၣ်တဖၣ်န့ၣ်ဒီး ဖဲဖဲန့ၣ် အမဲရကၤသုးန့ၣ် exercise မ့ၢ်နီၤ မၤလိသးလၢ Delta Force သ့ၣ်တဖၣ်န့ၣ် မၤလိသးလၢမ့ၢ်ဝဲန့ၣ်ဒီး ကဘၣ်ဝဲနုာ်ပိာ်စၢ်ကဲလဲၣ် စုစ့ၣ်စုထွဲမနုၤ အဟံၣ်အိၣ်ပှဲၤကတြၢ သ့ၣ်တဖၣ်န့ၣ် အဝဲသ့ၣ် ခီပညီဘၣ်လူထူလီၤစ့ ဘၣ်သူဝဲဒၣ်တၢ်ဆၢကတီၢ်ဒီးစ့န့ၣ်လၢ တ့ထီၣ်ဝဲဒၣ်တၢ်သူၣ်ထီၣ်လၢအလီၤအသးတကဲးတမှဲ ဒီးအဝဲ practice အသးဒီးတုၤလၢအလဲၤမၤဝဲဒၣ်ခဲက့ၤန့ၣ် လၢတၢ်ဆၢကတီၢ်လၢဖုၣ်ကိာ်လီၤနီၤ. Venezuela သုးမ့ၢ်ဟူးထီၣ်တချုးဘၣ် ဒ်သိးတဲလၢဂီၤလၢသီမုၢ်တဝါလါတဝါ နၤမံယၤမံ ပှၤတဆိကမိၣ်နီတမံၤဘၣ်နီၤ. ဒီးမ့ၢ်မၤဝဲဒၣ်ဖဲဖဲန့ၣ် ဘဲဘဲန့ၣ် Venezuela သုးကဟူးထီၣ်မ့ၢ်ဧါ အဝဲန့ၣ် နၤခးခးယၤခးနၤပိၢ်ထီၣ် ခဲကဲန့ၣ် အဝဲတမၤဝဲဒၣ်သိးပိာ်စၢ်န့ၣ် ဝဲဒၣ်သိးလၢ ပှၤနုာ်လီၤစဲးပြဲး နုာ်လီၤခူသူၣ် လၢတၢ်ဆၢကတီၢ်ဖုၣ်ကိာ်န့ၣ် စှီၤထီၣ်ဝဲဒၣ်ကီၢ်ခိၣ်န့ၣ် တီထီၣ်တက့ၢ်လီၤ. လၢန့ၣ်ဒူၣ်န့ၣ်ခးတၢ်ဘၣ် သုးလၢဒူၣ်န့ၣ် ပှၤတီဝဲဒၣ်ကီၢ်ခိၣ် ပှၤစံၣ်ကၠီၤကီၢ်ခိၣ်ဝံၤလံမး ဟူးထီၣ်တၢ်လီၢ်ခံန့ၣ် သးကလဲၤခးဒီးမ့ၢ်နခးဘၣ်ဝဲလဲၣ်. အဃိန့ၣ် အဝဲအမဲရကၤမ့ၢ်လဲၤမၤတၢ်ဆၢကတီၢ်လၢအယံၤထီၣ်တစဲးဖိန့ၣ် ကခးလီၤသးဖဲန့ၣ် ကချုးဒံးမ့ၢ်နီၤ. ဘၣ်ဆၣ်န့ၣ် အမဲရကၤန့ၣ် ဘိဘိလီၤန့ၣ် လဲၤဝဲနုာ်လီၤဖီၣ်ဝဲဒၣ် Venezuela ကီၢ်ခိၣ်န့ၣ်ဒီး တီထီၣ်ဒီးစံၣ်ကၠီၤဝဲဒၣ်လၢန့ၣ်ဒူၣ် ဟူးထီၣ်လၢသီလီၤဒီးမၤတၢ်တဘၣ်လၢၤဘၣ်လၢအဝဲဒၣ် Venezuela အသုးသ့ၣ်လၢအဝဲသ့ၣ်ကတီၤဃာ်တရၢနာ်က့န့ၣ် ထူၣ်ဖျဲးဝဲဒၣ်န့ၣ်လီၤ. ဒ်သိးပတဲန့ၣ် အဝဲလၢအမဲရကၤအိၣ်ဝဲဒၣ်တၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢမၤဝဲဒၣ်န့ၣ်လီၤ. ဒီး ပတဲလဲၣ် ဖဲအံၤ နကထံၣ်ဝဲဒၣ်ကီၢ်ခိၣ် Donald Trump Pete Hegseth အဝဲဒၣ်စဲးအခိၣ်ကွၢ်ဝဲဒၣ်န့ၣ်ဒီး Donald Trump စံးဘျုးစံးဖှိၣ်ဝဲဒၣ်အပှၤနီၤ Delta Force သုးဒီး CIA ကဲ ပှၤလၢအမၤသကိးဝဲဒၣ်လၢ operation တဘျီညါအံၤန့ၣ် မၤတၢ်ဖျဲးဒိၣ်မး, ဒီးအဝဲကွၢ်ဝဲဒၣ်လၢအသုးသ့ၣ်တဖၣ်န့ၣ် ဝဲနုာ်လီၤ ဖုလီၤဘိလီၤခးလီၤ လဲၤဖီၣ်ဝဲဒၣ် Maduro ဆှီဆှီန့ၣ် ပှၤပတြၢၤဝဲဒၣ်ပှၤန့ၣ်မ့ၢ်တဲဝဲဒၣ် တၢ်ဝဲအံၤန့ၣ်မ့ၢ်တဲဝဲဒၣ် သုးလၢအဒုးတၢ်သ့နီၤ ခီပညီ အမၤတၢ်သ့ဒ်အံၤအဖျဲးဒ်အံၤန့ၣ်နီၤ အိၣ်ဒၣ်ထဲအမဲရကၤန့ၣ်လီၤ တဲဝဲဒၣ် ထံကီၢ်အဂၤတအိၣ်ဘၣ်. ထံကီၢ်လၢအဂၤဂၤလၢအသုးလၢမၤတၢ်သ့မၤတၢ်ဖျဲး ဒုးတၢ်ဖျဲးဒ်သိးအမဲရကၤသုးဒ်သိး လဲၤကိၤန့ၢ်ဝဲဒၣ် Maduro တဘျီညါအံၤန့ၣ် တအိၣ်နီတဂၤဘၣ်န့ၣ်လီၤ. ဒီးနဘၣ်တဲဝဲက့န့ၣ်သု နတဲက့န့ၣ် နကနၣ်ထွဲခံဒီးမုာ်က့ၤ ပှၤကနၣ်မုာ်မုာ်သ့ၣ်ညါဘၣ် နမ့ၢ်တဲက့န့ၣ်ဒီး နကနၣ်ထွဲခံဒီးမုာ်ဝဲဒၣ်လီၤနီၤ. အတကမၣ်စ့ၢ်ကီးဘၣ် အဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ် Donald Trump အမံၤထီၣ်ဧါ Donald Trump အမံၤလီၤဧါ ပတသ့ၣ်ညါဘၣ်မ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢထံကီၢ်အါဘ့ၣ်န့ၣ်ဒီး ဃ့ဝဲဒၣ်လၢမနုၤလဲၣ်, ဃ့ဝဲဒၣ်ကပျဲလီၤက့ၤဝဲဒၣ် Maduro ဒီး Venezuela အကီၢ်ခိၣ်, ဒီးမ့မ့ၢ် UN န့ၣ် တဲဝဲဒၣ်လၢတၢ်တခါအံၤန့ၣ် ကမၣ် ကမၣ်လီၤ. ဒီးအဝဲဒၣ် Spain စ့ၢ်ကီးန့ၣ် တဲဝဲဒၣ်လၢ ဃ့ကညးဝဲဒၣ် Colombia နာ်က့န့ၣ်နီၤ တဲဝဲဒၣ်လၢဃ့ဝဲဒၣ်လၢ မၢတၢ်ကပျဲက့ၤဝဲဒၣ် Maduro အကီၢ်ခိၣ်န့ၣ်လီၤ. ကဲခဲခဲ ပကတဲကဲတမူတကိးသ့ၣ် ဘၣ်မနုၤဃိလၢပတဲလၢအကမၣ်လဲၣ်န့ၣ် ကဲ Donald Trump ပမ့ၢ် ပကက့ၤကွၢ်ဒၣ်အံၤစဲးဖိနီၤ, လၢ Donald Trump ထီၣ်ပၢတၢ်န့ၣ်နီၤ အဝဲမၤဝဲဒၣ် tariff အတၢ်ခိတၢ်သွဲအတၢ်ဒုးတခါန့ၣ်န့ၣ်နီၤ, မ့ၢ်ဘၣ်ထဲလဲၣ်တဘၣ်ထဲလဲၣ်နာ်က့န့ၣ်ဒီးအဘၣ်လီၤ. ပမ့ၢ်က့ၤကွၢ်န့ၣ် အဝဲန့ၣ်ခါန့ၣ် အထံအကီၢ်အတၢ်ဂ့ၢ်န့ၣ် အတီၣ်ထီၣ်ဝဲဒၣ်တၢ်ခိတၢ်သွဲန့ၣ် အတၢ်ခိတၢ်သွဲန့ၣ်သ့ သ့န့ၣ်မ့ၢ်နီၤ, တီၣ်ထီၣ်မ့ၢ်ဂ့ၤ တတီၣ်ထီၣ်မ့ၢ်ဂ့ၤန့ၣ် အိၣ်လၢအကစၢ်စုပူၤလီၤ. ဒီးတီၣ်မွဲပှဲၤမလၤဂ့ၤ အပှဲၤမလၤဂ့ၤန့ၣ် အိၣ်ဒီးတၢ်စိတၢ်ကမီၤလီၤ. ဒီးအမၤဝဲဒၣ်လီၤ. အန့ၣ်ခါန့ၣ်တမျိုး, သနာ်က့လၢအဝဲကလဲၤဝဲနုာ်လီၤဒုးဝဲဒၣ်ပှၤကီၢ်ဒီး ဆီတလဲဝဲဒၣ် regime န့ၣ် ဒ်သိးပတဲထီဘိလီၤ. နာ်က့အခီၣ်ထံးခါန့ၣ် အဝဲတတူၢ်လိာ်ဝဲဘၣ် ဒ်သိးပတဲမ့ၢ်နီၤ, ပှၤတဲလၢလီၢ်ကီၢ်သူတဲတလီၢ်ကီၢ်ဘၣ်, ပှၤတဲလၢကဆီတလဲဝဲဒၣ် ကလဲၤဆီလဲဝဲဒၣ် regime န့ၣ် တတူၢ်လိာ်ဘၣ်. ဘၣ်ဆၣ်န့ၣ် လၢလီၢ်ခံကတၢၢ်န့ၣ် ဒ်သိးလၢ Maduro ကီၢ်ခိၣ်တဲဝဲဒၣ်န့ၣ်လီၤမ့ၢ်နီၤ, အတလွဲနီတခါဘၣ်, အဘၣ်ဝဲဒၣ်ကိးခါန့ၣ်လီၤ. နကွၢ်ပှၤဖီၣ်ဒီးကွၢ်ဒီးလၢသးကညီၤက့နီၤ, ဒီးမ့ၢ်တဲလၢအအၢဒၢဒၢအကအၢကဲသုနီၤ, ဘၣ်မနုၤလဲၣ် ထံကီၢ်လၢအကဲ communist ထံကီၢ်အတအိၣ်ထဲ Venezuela နီၤ, အိၣ်ထဲ Venezuela ဘၣ် နမ့ၢ်တဲလၢ ဖဒ့ကါနီၤ ကဲဝဲဒၣ် communist ထံကီၢ်, ပၢထံပၢကီၢ်ထံကီၢ်, ဘၣ်မနုၤဃိလဲၣ် ထံဖိကီၢ်ဖိတနီၤနီၤနီၤ တဲဝဲဒၣ်ဒီးတၢ်ကစီၣ်စ့ၢ်ကီးန့ၣ် ပာ်ဖျါဝဲဒၣ်လီၤ. စးထီၣ်လၢ Maduro ပၢတၢ်တကၠိကၠိခံကၠိကၠိန့ၣ် ထံကီၢ်ဖီၣ်လီၤဖီၣ်လီၤဒီး မနုၤမတၤအအိၣ် သုမ့ၢ်လဲၤကွၢ်တၢ်ကစီၣ်န့ၣ်အိၣ်လီၤ. အဃိန့ၣ် ကီၢ်ခိၣ် Donald Trump တကျၢၤသံဘၣ်နီၤ, ဒီးကမၤဝဲဒၣ်ကဲလဲၣ်, ကမၤဝဲဒၣ်တမ့ၢ်ထဲ Maduro တကျၢၤသံဘၣ်တကး ခီဖျိလၢ Maduro န့ၣ် ဘၣ်ထွဲဝဲဒၣ်ဒီး crime နီၤ, တၢ်မူၤတၢ်ဘှီး ဒီးတၢ်စုကဝဲၤ ဒီးတၢ်လံၣ်အီၣ်မဲအဖီခိၣ်န့ၣ် ခဲကဲ ပကဒုးနဲၣ်လိာ်သးတစဲးဖိနီၤ, ယကဒုးနဲၣ်သု title တခါလၢပကတဲနဲၣ်လိာ်သး မၢလဲၤဖီၣ်လၢမ့ၢ် online, ဘၣ်မၢလဲၤဖီၣ်လၢမ့ၢ် online ခါန့ၣ် ပှၤတဲတဘျုးဂၤညါ ပကတဲခဲကတစဲးဖိမ့ၢ်နီၤ, ယကတဲလၢလီၢ်ခံကတၢၢ်, ကဲ ဖဲဖဲန့ၣ်ကထံၣ်ဝဲဒၣ်နီၤ သမူသကိးနီၤ ပှၤလၢ အဖျါအံၤ NBC News နီၤ, အတမ့ၢ်ထဲ NBC News ဘၣ် နမ့ၢ်လဲၤကွၢ်တၢ်ကစီၣ်ဖဲလဲၣ်တခါန့ၣ် နကထံၣ်လီၤ. ကဲဖီၣ်ဝဲဒၣ်ဝံၤလံနီၤ ဒ်သိးပတဲန့ၣ် Venezuela န့ၣ် ခဲခဲအံၤဒုဒီးလၢအကစၢ်ပဒိၣ်ဒၣ်ဝဲလၢအပၢဒၣ်ခဲခဲန့ၣ် အိၣ်ဒီးကီၢ်ခိၣ်တၢကီၢ်ခိၣ်ခံမ့ၢ်ဧါ, ကီၢ်ခိၣ်တၢကီၢ်ခိၣ်ခံန့ၣ် ကီၢ်ခိၣ်တၢလွဲၢ်လံ အဝဲန့ၣ်အိၣ်တ့ၢ်ဝဲဒၣ်ကီၢ်ခိၣ်ခံန့ၣ် တကၠိတလီၢ်ယၤယံၤဒီး အဝဲကဘၣ်ဖီၣ်ထီၣ်ဝဲဒၣ်ကီၢ်ခိၣ်တၢအလီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် Donald Trump မၤဝဲဒၣ်ကဲလဲၣ်နီၤ ဘၣ်သ့ၣ်သ့ၣ်ပှၤတနီၤတကနၣ်ဟူလံ, ဒီးမ့ၢ်တနၢ်ဟူဒံးဘၣ်ဒီး ပကတဲသးဖဲအံၤ, Maduro န့ၣ် လဲၤတုၤဝဲဒၣ်လၢ New York ဂ့ၤလံ, ဒီးကအိၣ်ဝဲဒၣ်လၢတၢ်စံၣ်ညီၣ်ပီတ့ အကတီၢ်လီၤ, ဒီးအိၣ်ဒၣ်လၢကဘၣ်လဲၤလၢထီၣ်ပူၤလီၤနီၤ. အဃိန့ၣ်ဒီးအဝဲ မ့မ့ၢ်လၢခဲခဲအံၤဒ်န့ၣ် တဲဝဲဒၣ် US will govern Venezuela until there is a proper transition နီၤ. ကဲတဲဝဲဒၣ်လၢအမဲရကၤန့ၣ် က govern ဝဲဒၣ် ကလဲၤပၢ မ့ၢ်တဲလၢ ကလဲၤပၢလီၤ မ့ၢ်တဲလၢ govern အီၤဒ်ဒီး ကလဲၤကဲန့ၢ်ဝဲဒၣ် Venezuela ပဒိၣ်ခဲခဲအံၤ ဒီးမ့ၢ်ကကဲပှဲၤလါလဲၣ် ကကဲအပိၢ်စၢ်ကဲလဲၣ်နီၤ ကမၤဝဲဒၣ် detail အီၤဒ်န့ၣ် တတဲဝဲဒၣ်လၢအဂ့ၢ်အကျိၤဘၣ်. ဘၣ်ဆၣ်သနာ်က့န့ၣ်နီၤ ကပၢဝဲဒၣ် Venezuela န့ၣ် until there is a proper transition န့ၣ်လီၤ. တုၤဝဲဒၣ်လၢခီပညီတၢ်အိၣ်သးခဲလၢာ်ခဲဆ့လဲၤလၢအဂ့ၢ်အကျိၤ ဘၣ်လီၢ်ဘၣ်စးန့ၣ်လီၤ. ခဲခဲခဲန့ၣ် ပကတဲအသးလၢ there is a proper transition န့ၣ်တစဲးဖိ ဒီးပတဲန့ၣ် အဝဲ ကီၢ်ခိၣ် Donald Trump န့ၣ်နီၤ ခဲခဲန့ၣ် ကဆှၢဃီၤဝဲဒၣ်အပှၤ ပဒိၣ်န့ၣ် တမ့ၢ်ဝဲဒၣ်ပဒိၣ်လၢအကဲဝဲဒၣ်လၢ Venezuela ပဒိၣ်ခဲခဲအံၤ အပၢဒၣ်ကီၢ်ခိၣ်ခံကဘၣ်ပၢဝဲဒၣ် Venezuela ဘၣ်. This is like the control နီၤ. အဝဲဒၣ် ပကတဲလဲၣ်န့ၣ် အလီၤဂာ်ဝဲဒၣ်လၢ အဝဲဒၣ် disorder နီၤ. နီၢ်ကီၢ်န့ၣ် ဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် ဟီၣ်ခိၣ်တၢ်ဒုးခံဘျီလီၢ်ခံန့ၣ် ဟီၣ်ခိၣ်လၢပှၤကိးဝဲဒၣ်လၢ world order မ့ၢ်နီၤ, world order တၢ်လၢ world order စံးတၢ်န့ၣ် ကဲ ဒ်သိးလၢ ထံကီၢ်တဘ့ၣ်တဘ့ၣ် သုတအ့ၣ်လိာ်ကျးလိာ်သးလၢတဂ့ၤ, အဝဲဒၣ်ထံကီၢ်ဒိၣ်မၤနၢၤထံကီၢ်ဆံးလဲၣ်တဂ့ၤ, တဂၤဒီးတဂၤကပာ်ကဲလီၤသးအဂီၢ်န့ၣ် ပကိးဝဲဒၣ်လၢ world order တၢ်ပာ်လီၤန့ၢ်အီၤ UN Charter တၢ်ပာ်လီၤန့ၢ်အီၤ international law အမနုၤမတၤ ကီၢ်တဘ့ၣ်ဘ့ၣ် ကပာ်ကဲလီၤသးမး, နမ့ၢ်ပာ်ကဲမးဒီးအဝဲနတအ့ၣ်လိာ်နသးဘၣ်, နတမၤနၢၤအီၣ်လိာ်သးဘၣ်ဒီး တၢ်အ့ၣ်လိာ်ဆိးက့ဒီးတၢ်ဒုးတအိၣ်ထီၣ်ဘၣ်, ဒီးဟီၣ်ခိၣ်န့ၣ်ကမုာ်ဝဲဒၣ်တဂၤလၢအလီၢ်တဂၤလၢအလီၢ်, ကကန့ၣ်လၢအဝဲသ့ၣ်မံမီၢ်ပာ်ဝဲဒၣ်ဒီး ဒါလီၤဃာ်ဝဲဒၣ်ဒီးကွဲးလီၤဃာ်ဝဲဒၣ် UN Charter, international law, ဘၣ်ဆၣ်နာ်က့ခဲခဲန့ၣ် န UN Charter မၤတၢ်တမၤတၢ်, န international law ပာ်အဝဲဒၣ်မုၢ်ဂၤပာ်ကဲလၢတပာ်ကဲလၢဒ်န့ၣ် ပတလိၣ်တဲအါလၢၤဘၣ်, သုကစၢ်ဆိကမိၣ်ပဲာ်ထံနီၤဖးက့ၤဘၣ်န့ၣ်လီၤ. ဒီးဖဲဖဲအံၤန့ၣ် အဝဲ အမဲရကၤကလဲၤပၢဝဲဒၣ် Venezuela တုၤဝဲဒၣ်လၢတၢ်ခဲလၢာ်ဘၣ်လီၤဘၣ်စးတစုန့ၣ်လီၤ. တဲန့ၣ် ကပၢဒီးဝဲပိၢ်စၢ်ကလဲၣ် ကပၢလၢဝဲဒ်လဲၣ်န့ၣ် အဝဲကဆှၢဃီၤဝဲဒၣ်အပှၤ အမဲရကၤပဒိၣ်တဖု ကလဲၤပၢဝဲဒၣ် Venezuela န့ၣ်လီၤ. အဝဲတမ့ၢ်တၢ်လိာ်ကွဲဘၣ် ဒီးတမ့ၢ်တၢ်ခးမါဘၣ်နီၤ, မ့ၢ်တၢ်နီၢ်ကီၢ်, တၢ်ဘၣ်မနုၤတၢ်လၢ Donald Trump အတဲလီၤန့ၣ်အမၤလီၤ. အတဲဝဲလံဘျီန့ၣ် အမၤမ့ၢ်သ့ကျါန့ၣ် အမၤဝဲလီၤ. အမၤဝဲမ့ၢ်တသ့ဘၣ်ကျါန့ၣ် အတမၤက့ဘၣ် ဒ်သိးပထံၣ်န့ၣ်မ့ၢ်နီၤ, အဝဲ delay ထုးပယိၤအသးဖဲန့ၣ် တနွံနွံတလါလါပထံၣ်လီၤ. ဒီးလၢအမၤဝဲသ့ကျါန့ၣ် အမၤဝဲဒၣ်သပှၢ်တၢၢ်လီၤ. ဒီးခဲကဲန့ၣ် အတမၤဘၣ်တသ့ဘၣ် ဘၣ်မနုၤလဲၣ် တၢတပတီၢ်န့ၣ် အတၢ်န့ၣ် အ plan A န့ၣ် တၢ်ကဲထီၣ်လံနီၤ, ဖီၣ်န့ၢ်လံ plan B န့ၣ် ကဝီၢ်နုာ်လီၤပၢဝဲဒၣ် Venezuela န့ၣ်လီၤ. ဒီးကပၢပှဲၤနံၣ်ကပၢပှဲၤလါလၢမ့ၢ်ပၢသ့တသ့န့ၣ် ပအိၣ်ခိးကွၢ်ဒံး လၢနဒူၣ်န့ၣ် မ့ၢ်အကဒိးပၢလီၤသးလၢအမဲရကၤက့ဧါ, တၢ်တမ့ၢ်အမဲရကၤကီၢ်, မ့ၢ် Venezuela ကီၢ်ဒီး ဒ်သိးပတဲန့ၣ် ကဲနာ်က့ အမဲရကၤဖဲလဲၣ်ကဲဒီး ကအဲၣ်ဒိးဝဲဒၣ်အမဲရကၤဟဲပၢက့ဧါ, နသနူနလုၢ်နလၢ် တၢ်မနုၤတၢ်မတၤနီၤ. ဘၣ်မနုၤလဲၣ် Donald Trump တဲဝဲဒၣ် သးကမၤထူၣ်ဖျဲးထီၣ်က့ၤဝဲဒၣ် Venezuela ထံဖိကီၢ်ဖိလၢအဖှီၣ်တ့ၢ်လံလၢအဘၣ်တၢ်ပၢအီၤလၢ Maduro အစိၤအံၤ, အဃိန့ၣ်ဒီး ယကလဲၤခူၣ်သိ အမဲရကၤကလဲၤဆှၢလီၤဝဲဒၣ်အကိးမုၢ်နံၤဖးဒိၣ်နီၤ, ကလဲၤ invest လီၤဝဲဒၣ်စ့လၢအကကွဲၢ်လၢအကထိကထိ, တၢ်မနုၤလဲၣ် ကလဲၤခူၣ်ဝဲဒၣ် petrol နီၤ, ဒ်သိးပတဲန့ၣ် ခီဖျိသးလၢ Venezuela န့ၣ် လၢ Latin America တခီပၤန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအကဲဒိၣ်ကတၢၢ်လီၤ အိၣ်ဒီးဟီၣ်လာ်တၢ်ထူးတၢ်လီၤ သိလၢအဂ့ၤ သိလၢအကံၢ်စီထီၣ်ဘးမ့ၢ်နီၤ. အဃိန့ၣ် ပကလဲၤခူၣ်ဝဲဒၣ်သိသ့ၣ်တဖၣ်န့ၣ်ဒီးပကဆါ မ့ၢ်တဲလၢခူၣ်သိကဆါဟီဒုဒီး မ့ၢ်အကလဲၤဒီးလၢအမဲရကၤထၢၣ်ပူၤ ပှဲၤမျးကယၤလဲၣ်, ဒီးတဲဝဲဒၣ်လၢကမၤထူၣ်ဖျဲးထီၣ်က့ၤဝဲဒၣ် Venezuela ထံဖိကီၢ်ဖိသ့ၣ်တဖၣ်န့ၣ်ဒီး အဝဲ ကဟ့ၣ်ဒီးဝဲပှဲၤမျးကယၤလဲၣ်, ဒီးခီပညီကမၤထူၣ်ဖျဲးထီၣ်လၢတၢ်ဖှီၣ်တၢ်ယာ်လၢကမျၢၢ်ဖိသ့ၣ်တဖၣ်လၢ Venezuela မ့ၢ်ဧါ, အဲၣ်ဒိးတဲကဲန့ၣ်, ဒီးအဝဲလဲၤခူၣ် ကလဲၤခူၣ်ကဒီးဝဲဒၣ်တၢ်သိသ့ၣ်တဖၣ်န့ၣ် ဒီးကဆှၢလီၤဝဲဒၣ်အပှၤလၢဟဲဝဲဒၣ်လၢအမဲရကၤ, ပှၤလၢအ investment ဒၣ်လၢသထ့လၢအဒိၣ်ထီၣ်, ဒီး company လၢအဒိၣ်ကတၢၢ်လၢအမဲရကၤ ကဖီၣ်ထီၣ်က့ၤ ကဆဲးမၤက့ၤဝဲဒၣ်လၢအပူၤကွံာ်အနံၣ်လၢအကယၤ လၢအဝဲသ့ၣ်မၤတ့ၢ်ဝဲဒၣ်သိဒီး Venezuela ကီၢ်ခိၣ်လၢညါလၢညါဒ်သိးပတဲန့ၣ်မ့ၢ်နီၤ, ဒ်သိးပတဲန့ၣ် ထီၣ်တဖုတမံၤ ထီၣ်တဖုတမံၤ တုၤလၢအကတၢၢ်န့ၣ် ဖဲလၢအဝဲဒၣ် Hugo Chavez ဒီးအဝဲ Maduro အစိၤန့ၣ်လီၤ. အဝဲတၢ်ဘၣ်လီၤဘၣ်စးတအိၣ်လၢၤဘၣ်, ဒီးပှၤတရၢန့ၣ်န့ၣ် အလဲၤကွၢ် အလဲၤဖီၣ်လိာ်စုဒီးတရူး အလဲၤဖီၣ်လိာ်စုဒီး Russia အဃိသတး Donald Trump ကွၢ်ဝဲတပ့ၢ်ဘၣ်နီၤ, မ့ၢ်ပျဲယဲယံာ်ထီၣ်ယံာ်ထီၣ်တသ့လၢၤဘၣ်နီၤ, ယတပျဲဘၣ်, ဘၣ်မနုၤလၢအိၣ်ဘူးဒီးယၤလီၤ, ကဘၣ်မ့ၢ်ဝဲဒၣ်လၢယၤန့ၣ်လီၤ. အဃိသတးနီၤ အဝဲမၤညီဝဲဒၣ်လၢ လူၤကၠါနၢ်ကၠါကွဲးလီၤနီၤ, တၢ်တဲကယီယီတန့ၢ်ဘၣ်, တဲန့ၢ်ဝဲလၢပှၤဝဲပှၤထံပှၤကီၢ် ပှၤအိၣ်ဒီးပှၤတၢ်စိတၢ်ကမီၤလၢ ပှၤကပီဒီးမတၤဂၤ ပှၤကရ့ဒီးမတၤဂၤ ပှၤကမၤဒ်လဲၣ်ဒီး ပှၤကမၤဒၣ်ဝဲမ့ၢ်နီၤ. ဘၣ်ဆၣ်န့ၣ် ခဲခဲန့ၣ် လီၤဂာ်ဒ်သိးလၢခဲခဲန့ၣ် Venezuela န့ၣ် ကအိၣ်ဝဲဒၣ်လၢ အမဲရကၤ တၢ်ပၢဖီလာ် တစိၢ်တလီၢ် လီၤဂာ်ဒ်သိးလၢဖုၣ်ခီၣ်လၢညါ ဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံအဆၢကတီၢ်ဒုး အမဲရကၤလဲၤပၢအီၤတစိၢ်တလီၢ် ကွဲးလီၤန့ၢ်အီၤ ပၢယိယိတမ့ၢ်ဘၣ်နီၤ, ပှၤကွဲးလီၤပာ်န့ၢ်အီၤ ဘၣ်မနုၤလဲၣ် ပှၤမ့ၢ်လဲၤပၢနၤလၢန့ၣ် ပှၤကဲန့ၣ်ပဒိၣ်လီၤ, နကစၢ်ပဒိၣ်တမ့ၢ်လၢၤဘၣ်. အဃိန့ၣ် ပှၤကကွဲးလီၤန့ၢ်က့ၤနၤ တၢ်သိၣ်တၢ်သီလၢအသီခဲလၢာ် နကဘၣ်မၤကလဲၣ် ပှၤဘၣ်ကွဲးနၤလၢသီ ပှၤမ့ၢ်တကွဲးသီ နမၤနကစၢ်တၢ်ဒီး အဝဲအတလိၤလိာ်သးဒီး အမဲရကၤတၢ်ဘၣ်သးဘၣ်. စံးတၢ်န့ၣ် ကဘၣ်မ့ၢ်တၢ်လၢအဘၣ်ဝဲဒၣ်အမဲရကၤသးဒီး အမဲရကၤကကွဲးလီၤန့ၢ် ခါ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  ဒ်သိးတၢ်ကွဲးလီၤပာ်န့ၢ်ဝဲဒၣ် ဖုၣ်ခီၣ်လၢညါအသိးကန့ၣ်စါန့ၣ်မ့ၢ်နီၤ. အဝဲအံၤန့ၣ်လၢညါန့ၣ် ပထံၣ်ဘၣ်ဝဲဒၣ်လၢဟီၣ်ခိၣ်တၢ်ဒုးခံဘျီ ဖုၣ်ခီၣ်မၤသးပိၢ်စၢ်ကကန့ၣ် အဃိဒီး Venezuela န့ၣ် ကကဲဝဲဒၣ်ကကန့ၣ် ဒီးဖျဲဝဲဒၣ်ဒ်အံၤ ဒီးတဲဝဲဒၣ်ဒ်အံၤ ကဲထီၣ်တကဲထီၣ်ဒ်န့ၣ် ခဲခဲအံၤန့ၣ် အဝဲတၢ်ပီၢ်မၤသးခံသီဒ်လီၤ. ဒီးပဘၣ်ကွၢ်ဒံး အကထံၣ်ထါဒံး သ့ၣ်နီၣ်ထီၣ်က့ၤလၢ Iran န့ၣ် တမူတကိးသ့ၣ်နီၤ Saddam Hussein န့ၣ် အမဲရကၤလဲၤဒုးဝဲ မၤသံဝဲဒၣ်ပှၤအၢပှၤသီခိၣ်နၢ်ရၢလၢကၠီ အမဲရကၤလဲၤဒုး Iran အကတၢၢ်အနၢၤ, အကတၢၢ်အနၢၤနာ်က့န့ၣ် အပၢဝဲန့ၣ် အပၢတန့ၢ်ဘၣ်, အပၢတန့ၢ်ဘၣ်နီၤ finally အကတၢၢ်န့ၣ် ဒ်သိးပတဲန့ၣ်မ့ၢ်နီၤ ပာ်ထီၣ်က့ၤဝဲဒၣ် အဝဲ Iran အပဒိၣ်ပပှၢ်လၢအတၢ်ဘၣ်လီၤဖီဒီးအလိၣ်န့ၣ်ဒီး အဝဲသ့ၣ်န့ၣ် withdraw ဝဲဒၣ်အသုးနီၤ ထုးလီၤဝဲဒၣ်အသုးန့ၣ်လီၤ. အအံၤနာ်က့ဒီး ဖျဲဝဲဒၣ်ကဲန့ၣ်နီၤ ဖျဲဝဲဒၣ်ကဲအံၤဟီဒ်န့ၣ် until there is a proper transition တုၤဝဲဒၣ်လၢတၢ်ဘၣ်လီၤဘၣ်စးအဆၢကတီၢ်ဒ်န့ၣ် ပှဲၤလါဒီးလီၤ ပှဲၤနံၣ်ဒီးလီၤ တၢ်တခါန့ၣ် မတဂၤမးဆိကမိၣ်တဘၣ်တဲဆိတဘၣ်ဒံးဘၣ်. သနာ်က့န့ၣ် ဒ်အံၤနီၤ, ယကက့ၤအိးထီၣ်က့ၤတၢ်ဂီၤမူနီၤ, ယကက့ၤအိးထီၣ်လၢတၢ်ဂီၤမူလၢပကကွၢ်ဒီးဝဲဒၣ်တၢ်ဂီၤမူအီၤဒုးန့ၣ် မၤသးမုာ်ဒိၣ်စဲးဖိ, ကဲ ဖဲဖဲအံၤန့ၣ် မ့ၢ်တုၤဃီၤဝဲဒၣ်လၢ အံၤန့ၣ် ယ live တၢ်နၣ်ရံၣ်ဝဲဒၣ် 30 မံးနံး 30 ကဘၣ်ဒီး ယတဲတၢ်တဝံၤနီတစဲးဒံး, ယတၢ်တခါ ယ live န့ၢ်လီၤ ယံာ်ကတၢၢ်မံးနံး 30 လီၤ ယတဲတၢ် 30 မံးနံးလီၤပံာ်အဲၣ်သ့ၣ်ညါလၢၤဘၣ်, နီၤ အဝဲအံၤ ခီပညီ အဲၣ်ဒိးတဲဝဲဒၣ်လၢ လၢတုၤလၢတၢ်ဘၣ်လီၢ်ဘၣ်စးန့ၣ် ဖဲအကလဲၤပာ်လီၤဝဲဒၣ်ပဒိၣ်, ဒီးအကလဲၤဆီလီၤ ခီပညီ ဖဲလၢအပဒိၣ်လဲၤပၢတၢ်ဆၢကတီၢ်န့ၣ် ကဃုထၢထီၣ်က့ၤဝဲဒၣ် Venezuela အကစၢ်ပဒိၣ်ဒၣ်ဝဲ လၢအဘၣ်ဝဲဒၣ်အမဲရကၤသး, လၢအလိၤလိာ်သးဒီးအမဲရကၤတၢ်ပညိၣ်လၢ ဘၣ်ဝဲဒၣ်ဒီးအမဲရကၤသး ကွၢ်လၢအမဲရကၤတဲန့ၣ် ဘၣ်ကနၣ် ခဲလၢာ်ခဲဆ့ ယန့ၣ်မးန့ၣ် မ့ၢ်န့ၢ်ဒီး ကက့ၤဆီလီၤန့ၢ်က့ၤဝဲဒၣ် Venezuela အကစၢ်ပဒိၣ်တဖု လၢ အမ့ၢ်ဝဲဒၣ်ပဒိၣ်တဖုလၢ ကဘၣ်မၤတၢ်လၢအဘၣ်ဝဲဒၣ်အမဲရကၤသးန့ၣ်လီၤ. မ့ၢ်တုၤလၢဝဲန့ၣ်ဘျီဒီး အဝဲကပျဲစုပျဲခီၣ်ဝဲဒၣ်သ့သ့မ့ၢ်နီၤ. မ့ၢ်လၢဃုဝဲဒၣ်ပှၤတဖုန့ၣ် မ့ၢ်တဘၣ်ဒံးဘၣ်ဟီဒ်န့ၣ် ကွၢ်လၢအမဲရကၤလီၢ်ကီ အမဲရကၤဃ့ အမဲရကၤမၤ အမဲရကၤမၢမ့ၢ်တမၤဘၣ်န့ၣ် အမဲရကၤက govern ဝဲဒၣ် Venezuela တုၤလၢဃုဝဲဒၣ်ပဒိၣ်တဖုလၢအကစၢ်ဒၣ်ဝဲမ့ၢ်ဘၣ်သးလံဘျီဒ်န့ၣ် ကဆီလီၤန့ၢ်ဝဲဒၣ်ဒီး အဝဲသ့ၣ်န့ၣ် ကကိးက့ၤဝဲဒၣ်အပှၤန့ၣ်လီၤ. အဝဲန့ၣ်ကျဲတခါန့ၣ်လၢ တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢ ဒ်သိးလၢ title ကွဲးဃာ်ဝဲဒၣ်ဖီခိၣ် until the proper transition မ့ၢ်နီၤ. အဝဲန့ၣ်တၢ်လိၣ်ဘၣ်. အဃိန့ၣ် တၢ်လၢပဘၣ်နၢ်ပၢၢ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ပဒိၣ်လၢအမ့ၢ်ထီၣ်ဝဲဒၣ်အသီတဖုလၢ Venezuela လၢအနီၢ်ကစၢ်တၢ်ဃုထၢထီၣ်မဲမ့ၢ်ဂ့ၤ လၢအမဲရကၤကလဲၤဃုထၢန့ၢ်အီၤမ့ၢ်ဂ့ၤန့ၣ် ကဘၣ်မ့ၢ်ဝဲဒၣ်ပဒိၣ်တဖုလၢ အကဘၣ်ပီဝဲဒၣ်ဒီးအမဲရကၤ, တဘၣ်မ့ၢ်ဝဲဒၣ် Russia ဘၣ်, တဘၣ်မ့ၢ်ဝဲဒၣ် Iran ဘၣ်, တဘၣ်မ့ၢ်ဝဲဒၣ်တရူးဘၣ်, ကဘၣ်မ့ၢ်တၢ်ပဒိၣ်တဖုလၢ အီၣ်ဝဲဒၣ်အမဲရကၤအံၣ်န့ၣ်လီၤ. အဝဲန့ၣ် ပမ့ၢ်တဲအံၤန့ၣ် ရှဲဖဲန့ၣ်လီၤမ့ၢ်နီၤ. အဃိန့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ် မးဒီး ကဘၣ်မံသူၣ်မံသးဝဲဒၣ် အမဲရကၤအသး လီၤဆီဒၣ်တၢ်ပဒိၣ်ခဲခဲတဖုမ့ၢ်ဂ့ၤ Donald Trump မ့ၢ်ဂ့ၤ လၢအတၢ်လိၣ်ဘၣ်လၢမၤဟူးဂဲၤဝဲဒၣ်ခဲန့ၣ်လီၤ. ကဲ ထံကီၢ်လၢအိၣ်ဘူးဘၣ်ယိၣ်ဘၣ်ဘှီဒီး သမူကီၢ်သ့ၣ်နီၤ Greenland နာ်က့န့ၣ် ကမံဖုးမံဖုးန့ၣ်လီၤ. ဘၣ်မနုၤဃိလဲၣ် Greenland နာ်က့န့ၣ် အမဲရကၤတိာ်ဃာ်ဝဲဒၣ်လီၤ. ယကဟံးတုၤအန့ၣ်လီၤ. ယတဲလၢအကပုာ် ယတဲလၢထံကီၢ်သဲး ကနၣ်ဘၣ် အဃိန့ၣ် ယမ့ၢ်ဘၣ်သူဝဲဒၣ်တၢ်စုဆူၣ်ခီၣ်တကးန့ၣ် သူဝဲဒၣ်န့ၣ်လီၤ. ဘၣ်ဆၣ်နာ်က့န့ၣ် တခါဒီးတၢ်ဟူးတၢ်ဂဲၤ ပတထံၣ်လၢ ဂီၤကၢ်ထီၣ်အသးဒီးသုးတသံၣ်ဒီးလဲၤလီၤဒံးဘၣ်. မ့ၢ်တုၤလၢဂီၤကၢ်ထီၣ်သးဒီးလဲၤလီၤဝးတရံးဒၣ်ဖဲန့ၣ် တလါလါခံလါလါ ဒ်သိးအဝဲဝးတရံးဝဲဒၣ် Venezuela တချုးတလၢဝဲန့ၣ်လီၤ ဖီၣ်ဝဲဒၣ် Maduro ဘၣ်န့ၣ် အဝဲန့ၣ်ဒုး နဘၣ်သ့ၣ်ညါလၢမ့ၢ်တဲဝဲတလါလါလါနာ်က့န့ၣ် တဘျီဘျီန့ၣ် ကဟံးဒၣ်ဝဲဒၣ် Greenland န့ၣ်လီၤ. အန့ၣ်တခါန့ၣ်လၢ နမ့ၢ်လဲၤကနၣ်တၢ်ကစီၣ်န့ၣ်မ့ၢ်နီၤ နကထံၣ်လီၤ အဝဲဒၣ် Donald Trump take ဝဲဒၣ် serious လီၤ ဘၣ်ဃးလၢ Greenland မ့ၢ်ဘၣ်ဃးလၢ Canada ဟီ ပှၤတဲ Canada 51 ဘ့ၣ် 51 state 51 state အတဲဝဲကဲန့ၣ်လီၤ. သနာ်က့ဒီး လၢအတၢ်ဟူးတၢ်ဂဲၤအပတီၢ်ထဲထဲဒီး အဝဲကဟံးလိာ်ဘၢလိာ်ကွီၢ်ဝဲဒၣ် Canada အကီၢ်ခိၣ်ဒီး အပဒိၣ်ပပှၢ်သ့ၣ်တဖၣ်ဒီး တၢ်တအိၣ်နီတမံၤကဲဘၣ်. မၤသးမျးကယၤဆံးအါဆံး မ့မ့ၢ်လၢ Greenland န့ၣ် တၢ်ဘၣ်ယိၣ်အိၣ်ဝဲဒၣ်အါဒိၣ်တစဲးဖိ ဘၣ်မနုၤဃိလဲၣ် Donald Trump တိာ်ဃာ်ဝဲဒၣ်ဒ်န့ၣ် သပှၢ်တၢၢ်အလီၢ်ကီမတၤလီၤ. အလီၢ်ကီဝဲဒၣ်စ့ၢ်ကီးဝဲဒၣ် Greenland န့ၣ် အဟီၣ်လာ်တၢ်ထူးတၢ်တီၤ အ rare earth သ့ၣ်တဖၣ်န့ၣ် ဒီဒူၣ်ဒီထၢ လၢအဝဲအမဲရကၤကန့ၢ်ဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အမဲရကၤတဲဝဲဒၣ်လၢ ယကဟံးဝဲဒၣ် Greenland ဒ်သိးလၢ international security အဂီၢ်န့ၣ်လီၤ. တၢ်ဒီသဒၢဝဲဒၣ်တရူး တၢ်ဒီသဒၢ Russia ထံကျဲတၢ်လဲၤဝဲသ့ၣ်တဖၣ်န့ၣ်မ့ၢ်နီၤ ခီဖျိသးလၢမ့ၢ်ဝဲဒၣ်တၢ်လီၢ်တတီၤလၢ အမဲရကၤကြၢးပၢဝဲဒၣ်ဒီးကဟံးဝဲဒၣ်တၢ်ဒီသဒၢလၢဟီၣ်ခိၣ်ချၢအဂီၢ်န့ၣ်လီၤ. တဲဝဲဒၣ်ကဲန့ၣ် ဒ်သိးပမ့ၢ်သ့ၣ်နီၣ်ထီၣ်က့ၤန့ၣ် ဟ့ၣ်ဝဲဒၣ် reason ဒ်သိး Maduro နာ်က့န့ၣ် တၢ်မူၤတၢ်ဘှီးအကတၢၢ်န့ၣ်မတၤလီၤ လီၢ်ကီဝဲဒၣ်ပှၤသူန့ၣ်လီၤ. အဃိန့ၣ် ခဲခဲန့ၣ် ကဆှၢလီၤဝဲဒၣ်ပှၤလီၤ ဒီးကတီၢ်ထီၣ်ဝဲဒၣ်ပဒိၣ်ပပှၢ်လီၤ ပကအိၣ်ခိးကွၢ်ဒီး မၤသးကဲလဲၣ်ကဲလဲၣ်န့ၣ်ဒီး ပက keep update န့ၢ်လိာ်သးမ့ၢ်နီၤ. တၢ်ဆၢကတီၢ်မ့ၢ်အိၣ်နီၤ တၢ်ဆၢကတီၢ်မ့ၢ်အိၣ်ဒီး ပကကွၢ်ဒီး ပကတဲန့ၢ်လိာ်သးန့ၣ်လီၤ. အဝဲ UN နီၤ တဲဝဲဒၣ်လၢ တၢ်တခါဒီး အမဲရကၤမၤဝဲမ့ၢ်ဒ်အံၤမ့ၢ်သ့န့ၣ် ထံကီၢ်အဂၤမၤတသ့ဧါ. အမဲရကၤမၤဝဲသ့န့ၣ် အမဲရကၤဂံၢ်ဆူၣ် ဒီးအမၤဝဲန့ၣ် အတၢ်ဘၣ်လံ. ကဲ ထံကီၢ်လၢအဂုၤအဂၤသ့ၣ်တဖၣ်မး မ့ၢ်ဘၣ်သးမၤထီၣ်အသးဒ်သိးအမဲရကၤမၤဝဲသ့ ဒီးမၤဝဲသ့လီၤ ဒုးဒီးတၢ်မ့ၢ်တနၢၤအီၤဒီး အဝဲန့ၣ် ပံၤပူၤပာ် UN တၢ်မၤအါ ဒီး UN ဒီးပှၤတၢ်ဂ့ၢ်ကီတန့ၢ် အတၢ်သိၣ်တၢ်သီဒီးပှၤတပာ်ကဲနီတဂၤဂၤ အဝဲအံၤလၢ ပြဿနာ ဒ်သိးပတဲန့ၣ် ဟီၣ်ခိၣ်ချၢလၢပကိးဝဲဒၣ် world order န့ၣ် ခဲကနံၣ်န့ၣ် ကဲထီၣ်ဝဲဒၣ်လၢ disorder တမ့ၢ်လၢအလဲၤသးလၢအဂ့ၢ်အကျိၤ လၢ order တၢ်ပာ်လီၤဃာ်ဝဲဒၣ်အသိး တၢ်မံမီၢ်ဃာ်ဝဲဒၣ်အသိးဘၣ်. အဝဲအံၤလၢ အမဲရကၤမၤသ့ အမဲရကၤမၤ Venezuela သ့ မၤဝဲကီၢ်အဂၤန့ၣ် အဲၣ်ဒိးမၤ မ့ၢ်အဲၣ်ဒိးမၤဝဲဖဲလဲၣ်ဘ့ၣ်ဒီးမၤဝဲဒၣ်သ့န့ၣ်လီၤ. ဒီးကဲထံကီၢ်လၢအဂၤသ့ၣ်တဖၣ်မး မ့ၢ်အဲၣ်ဒိးမၤထီၣ်အသးဒ်သိးအမဲရကၤမး မၤဝဲဒၣ်သ့စ့ၢ်ကီးန့ၣ်လီၤ. ဘၣ်မနုၤလဲၣ် မနုၤအသိးအသီမးတဖီၣ်ဃာ်တၢ်လၢၤဘၣ် မတၤဂၤအသိးအသီမးတပာ်ကဲလၢၤဘၣ်မ့ၢ်နီၤ. အဝဲအံၤလၢတၢ်ဆီတလဲလၢတစိၤဒီးတစိၤလၢတၢ်ဆီတလဲအိၣ်ထီၣ်ဝဲဒၣ်န့ၣ်လီၤ. ဒီးတမူတကိးသ့ၣ် ဒီးဖဲအံၤတဂၤ ယကစံးဆၢတၢ်စံးဆၢတဖျၢၣ်လၢတဲဝဲဒၣ်လၢ မၢလဲၤဖီၣ်လၢ မင်းအောင်လှိုင် နီၤ တၢ်တခါယနၢ်ဟူပှၤတဲတဘျုးဂၤက့နီၤ ဒီးန မင်းအောင်လှိုင် န့ၣ် န မင်းအောင်လှိုင် ဟီဒ်န့ၣ် ဒ်သိးပတဲလၢအပူၤကွံာ်န့ၣ်နီၤ အဘၣ်အၢ အဘၣ်အၢစ့ၢ်ကီး ဒ်သိးလၢ Maduro န့ၣ် အကဲဝဲဒၣ် ကီၢ်ခိၣ်တဂၤလၢအဘၣ်အၢနီၤ ဒ်သိးဝဲဒၣ်မ့ၢ်တဲတၢ်မူၤတၢ်ဘှီး ဒီး ဒီးမ့ၢ်အီၤလဲၣ်နာ်က့န့ၣ် အဘၣ်အၢ, ဒီးအဘၣ်အၢနာ်က့န့ၣ် နမ့ၢ်ဘၣ်အၢဒီးနကီၢ်ပူၤန့ၣ် တၢ်ဘၣ်မ့ၢ်ဘၣ်ဖုၣ်အိၣ်လၢအမဲရကၤန့ၣ် လီၤတံၢ်လၢအမဲရကၤန့ၣ် ကဝၢ်လီၤနၤကၠိနၤတၢ်တၢ်လီၤ. ဘျီန့ၣ် အမဲရကၤကဝၢ်လီၤခူၣ်နၤ ခူၣ်မနုၤခူၣ်မတၤလၢနကီၢ်ပူၤလီၤမ့ၢ်နီၤ. မ့ၢ်အီၤလၢဟီန့ၣ် အဘၣ်အၢက့ၤ အဃိန့ၣ် အမဲရကၤတလဲၤမၤဘၣ်အၢသးဘၣ်. ဒီးအဂၤတမံၤဒ်သိးလၢယတဲလၢအပူၤကွံာ်န့ၣ် အဝဲ မ့ၢ်အီၤလဲၣ်ဟီန့ၣ် အိၣ်ဒီးလၢကီၢ်လၢမုၢ်ထီၣ် ဒီးကီၢ်လၢမုၢ်ထီၣ်ဟီန့ၣ် ကဲ super power number 1 န့ၣ်တရူး. အဃိန့ၣ် before မ့ၢ်အီၤလဲၣ်န့ၣ် အဝဲဒၣ်အမဲရကၤကဘၣ်ဒံဆိဝဲဒၣ်လၢတရူးဒံး. ခဲခဲအံၤန့ၣ် မ့မ့ၢ်က့ၤကွၢ်ကီၢ်ပယီၤန့ၣ်ဒီး under control အမျးကယၤဖးအါညါလၢ တရူးမ့ၢ်နီၤ. အဃိသတးန့ၣ် ကဲတရူးလဲၤဆိ အမဲရကၤကလဲၤတၢ်လီၢ်ခံ ဒ်သိးလၢယတဲလၢပူၤသုသ့ၣ်နီၣ်ထီၣ်ဒံးဧါနီၤ. အမဲရကၤန့ၣ် ရဲၣ်ကျဲၤဝဲဒၣ်ဖးရၤညါလၢ လီၤကီဝဲဒၣ် ကီၢ်ပယီၤဟီၣ်လာ်တၢ်ထူးတၢ်တီၤစ့ၢ်ကီး သနာ်က့အတၢ်တညီလၢအဂီၢ်ဘၣ်. တၢ ထံရူၢ်ကီၢ်သဲး, ခံ အဝဲ ဒ်သိးပတဲန့ၣ် လၢကီၢ်မုၢ်ထီၣ်န့ၣ် ကဲဝဲဒၣ် super power လၢတရူး ဒီးအဝဲ သၢမံၤတမံၤအံၤန့ၣ် ကဲဝဲဒၣ် logic ဒ်သိးပတဲန့ၣ် အမဲရကၤမ့ၢ်လဲၤခူၣ်ဒၣ်ကယၢၤရဲအၢ ကလဲၤခူၣ်ဒၣ်ကယၢၤသိအမနုၤအမတၤတခါခါမ့ၢ်နီၤ လၢအလီၤကီဝဲဒၣ်လၢကီၢ်ပယီၤပူၤမ့ၢ်အိၣ်နာ်က့န့ၣ် အကတီထီၣ်တီလီၤ ကစၢၤထီၣ်စၢၤခီဝဲဒၣ်န့ၣ် အကျဲတအိၣ်လၢအဂီၢ်ဘၣ် အ logic တလိၤလိာ်သးဘၣ် တလဲၤလဲၤအဘၣ်ခီဖျိဒီးတရူးကီၢ်လၢအတၢ်တပျီၣ်ဘၣ်. အဃိန့ၣ်ဒီး ဖဲမဟါ ဖဲမဟါကပတဲလိာ်သးမ့ၢ်နီၤ အမဲရကၤကူၣ်ထီၣ်ဖးလီၤဒၣ်ယဲနာ်က့န့ၣ် ထိၣ်ထံစၢထံယၢ်ကီယၢ်ကီန့ၣ် အတၢ်န့ၣ်တကဲထီၣ်ဘၣ်အဃိန့ၣ်ဒီး လီၤမၢ်ကဒီးဝဲဒၣ်န့ၣ်လီၤ. ဘၣ်သ့ၣ်သ့ၣ်လၢမ့ၢ်အီၤလၢမ့ၢ်အိၣ်ဘူးဝဲဒၣ်ဒီး Venezuela ဝဲန့ၣ် ဘၣ်သ့ၣ်သ့ၣ် Venezuela ဝဲန့ၣ် မ့ၢ်အီၤလၢလီၤမ့ၢ်နီၤ အဝဲတခါလၢယကနၣ်တၢ်ကစီၣ်ဒီးတၢ်ကစီၣ် အဝဲဒၣ်ပဲာ်ထံနီၤဖးဒီးတဲဝဲဒၣ်အပိၢ်စၢ်ကန့ၣ်န့ၣ်နီၤ မ့ၢ်က့ၤကွၢ်ခီဒီး လီၤဘၣ်ကန့ၣ်မ့ၢ်နီၤ အဝဲလၢပတဲသးသမူကီးသ့ၣ်နီၤ ကနၣ်ဒီးမ့ၢ်ဘၣ်တဲဒီးဖးခိၣ်သီညါ ဒီးပကကွၢ်ဒီးမ့ၢ်တၢ်ကစံၣ်ညီၣ်ဒီး Maduro ကလဲၣ် ဒီးအမါကလဲၣ် ဒီးမ့ၢ်အကီၢ်တဘ့ၣ်န့ၣ် အဝဲအံၤန့ၣ် ပှၤအါဂၤ ပာ်သူၣ်ပာ်သးဒီးထံကီၢ်ဟီၣ်ခိၣ်ချၢဒီဖျၢၣ်လီၤ. ဘၣ်ဃးလၢ Venezuela တၢ်ဂ့ၢ်န့ၣ် တမ့ၢ်တၢ်ဂ့ၢ်ထဲသိတခါဘၣ် တမ့ၢ်ထဲတၢ်မူၤတၢ်ဘှီးတခါဘၣ် အဘၣ်ဃးစ့ၢ်ကီးဝဲဒၣ်ဒီးဟီၣ်ခိၣ်ဒီဖျၢၣ် တၢ်ဟံးတၢ်စိတၢ်ကမီၤလၢ ဒ်သိးပတဲန့ၣ်မ့ၢ်နီၤ world order and disorder န့ၣ် တလဲၤသးလၢအဂ့ၢ်အကျိၤလၢၤဘၣ် ဒီးကကဲထီၣ်ဝဲဒၣ်တၢ်အၢတၢ်သီအါထီၣ်လၢထံဂုၤကီၢ်ဂၤမ့ၢ်ကွၢ်လိဝဲဒၣ်တၢ်မၤသးဒ်အံၤန့ၣ်လီၤ. အဝဲတခါ နီၢ်သမူသကိးသ့ၣ် ပထံၣ်လိာ်သးကဒီးလၢလီၢ်ခံတၢ်ကစီၣ်တဘိလၢခဲမုၢ်ဆ့ၣ်မ့ၢ်ဂ့ၤမ့ၢ်ချုး ပကဟ့ၣ် ပကတဲသးနီၤ ဖဲမုၢ်ကယကွၢ်ဝဲဒၣ် Syria နာ်က့န့ၣ်နီၤ လၢ Syria နာ်က့န့ၣ် ခးလီၤဒီးအသးလံစ့ၢ်ကီးန့ၣ်လီၤ. ပကတဲလိာ်သးလၢတၢ်ဆၢကတီၢ်မ့ၢ်အိၣ်ဝဲဒၣ်ခဲမုၢ်ဆ့ၣ်ကီးန့ၣ်လီၤနီၤ. ဟါလၢန့ၣ်လၢကိးဂၤဒဲးလၢပှၤဒိကနၣ်တၢ်ဖိဒီး comment ဒီး share ဝဲဒၣ်ပှၤသးဝး